ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ဝါဒိကနၣ်တၢ်ဖိကိးဒ်နီၢ်ဂၤဒဲး တဟါအံၤဒုဒီး ဖဲတိလီၤကဒါဒီးပသးလံ. တဟါအံၤဒု ကဟဲတဲနဲၣ်ကဒါက့ၤဒီးသုလၢတၢ်လၢပျၢၤဖိတဖျၢၣ်နီၤ. တၢ်လၢပျၢၤဖိတဖျၢၣ်ဒုဒီး ခိၣ်တီဒုမ့ၢ်ဝဲဒၣ် မိၢ်တဂၤလၢဒ့ၣ်ပိာ်သိအီၣ်ယုၢ်လီၤကွံာ်ဝဲနီၤ. အဃိန့ၣ်ဒုဒီး တၢ်လၢပျၢၤဖိတဖျၢၣ်ဒုဒီး မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒီး ပကဒိကနၣ်သကိးဘၣ်တထံၣ်နီၤ. ခဲဒုဒီး ပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢပျၢၤနီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်ဒုဒီး ဖဲသဝီတဖျၢၣ်န့ၣ်အပူၤန့ၣ်ဒီး ပှၤဒီတၢ်အဲၣ်တီအိၣ်ဝဲဒၣ်ခံဂၤယ့နီၤ. ပှၤဒီတၢ်အဲၣ်တီခံဂၤန့ၣ်ဒု အဝဲဒုအဲၣ်လီၤကွံလီၤသးဒိၣ်မး. ဒီးသနာ်က့ဒု အဝဲသ့ၣ်အဲၣ်လီၤသးထဲလဲၣ်ဘၣ်ဆၣ်န့ၣ်ဒုနီၤ, ဒီးအမိၢ်အပၢ်ခံခီယၢ်ခီန့ၣ်ဒုဒီး အဝဲတဘၣ်သူၣ်ဘၣ်သးလီၤန့ၢ်ဝဲသးဘၣ်နီၤ. ဒီးမ့မ့ၢ်တၢ်ပိာ်မုၣ်သနာ်က့တကပၤန့ၣ်ဒု အမိၢ်အပၢ်ဒီး တဘၣ်သးဝဲဒၣ်တၢ်ပိာ်ခွါတဂၤန့ၣ်ယ့ဘၣ်. ဒီးမ့မ့ၢ်တၢ်ပိာ်ခွါတဂၤန့ၣ် သနာ်က့ဒုဒီး အဝဲတဘၣ်သးလီၤန့ၢ်ဝဲဒၣ်တၢ်ပိာ်မုၣ်တဂၤန့ၣ်ယ့ဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု ခီဖျိလၢပှၤတဘၣ်သးန့ၢ်ဝဲသ့ၣ်ဘၣ်အဃိန့ၣ်ဒုဒီး ဖဲလီၤဒု ဒီတၢ်အဲၣ်တီခံဂၤန့ၣ်ဒု သ့ၣ်ညါဝဲလံနီၤ. တုၤမ့ၢ်သ့ၣ်ညါဝဲအဃိလီၤဒုဒီး အဝဲဒုမၤဝဲတဘၣ်ဘၣ် ဖဲန့ၣ်ဆၢကတီၢ်ဒု ဘၣ်မနုၤအဃိလဲၣ်န့ၣ် တၢ်ပိာ်ခွါတဂၤန့ၣ်ဒု ကလဲၤဟးဝဲဒၣ်လၢတၢ်ပိာ်မုၣ်အဟံၣ်အီၤဒီး အမိၢ်အပၢ်တအဲၣ်လီၤ. ဒီးတၢ်ပိာ်မုၣ်သနာ်က့ဒီး ကလဲၤထံၣ်လီၤဝဲသးလၢတၢ်ပိာ်ခွါသနာ်က့ဒီး အမိၢ်အပၢ်သ့ၣ်တအဲၣ်လီၤယ့ဘၣ်နီၤ. ဒီးဖဲလီၤဒုဒီး တၢ်တဲဝဲဒု ဒီတၢ်အဲၣ်တီခံဂၤန့ၣ်ဒု အဝဲန့ၢ်ဘၣ်တၢ်ဆၢကတီၢ်လၢအဂ့ၤတဘျီလီၤဒုဒီး ဖဲလီၤဒုဒီး ဒီတၢ်အဲၣ်တီခံဂၤန့ၣ်ဒုဒီး အဝဲထံၣ်လီၤသးတဘျီန့ၣ်လီၤနီၤ. တုၤမ့ၢ်ထံၣ်လီၤအသးလီၤဒု တၢ်တဘျီထံၣ်လီၤသး အဝဲတဲလီၤသးလံနီၤ. တဲဒၣ်အံၤဒု ပကဘၣ်မၤယါလဲၣ် တဲဝဲ, ပမိၢ်ပပၢ်ဒုတဘၣ်န့ၢ်ပသးဘၣ်နီၤ. ဒီးတအဲၣ်ဒိးန့ၢ်ပှၤဘၣ်တဲ, ကထုးလီၤဖးဝဲလီၤ. အဃိန့ၣ်ဒုဒီး ပကဘၣ်ဃုကျဲလၢအဘၣ်တဘိလီၤနီၤ. ဒီးဖဲလီၤဒု တၢ်ပိာ်ခွါဒု အဝဲတဲဒီးဝဲတၢ်ပိာ်မုၣ်န့ၣ် တဲဒၣ်အံၤဒု ပကဘၣ်စံၣ်ပျၢ်သးခံလီၤ. တဲ, ပမ့ၢ်တစံၣ်ပျၢ်သးခံဘၣ်ဒုဒီးတဲ ဒီးပမိၢ်ပပၢ်ဒုတဘၣ်သးလီၤန့ၢ်ပှၤဘၣ်အဃိန့ၣ်ဒုဒီး ကထုးလီၤဖးဝဲလီၤ. အဃိန့ၣ်ဒုဒီး ပဃုကျဲဒုဘၣ်ထဲတဘိလၢ ပကဘၣ်စံၣ်ပျၢ်သးခံလီၤနီၤ. သနာ်က့တၢ်ပိာ်မုၣ်သနာ်က့တတဲအါတဲစှၤဘၣ်နီၤ. ဒ်တၢ်ပိာ်ခွါတဲအီၤအသိးန့ၣ်ဒုဒီး ဖဲလီၤဒုဒီး အဝဲအၢၣ်လီၤဝဲခဲလၢာ်ယလီၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်တၢ်ပိာ်ခွါတခီဒု အဝဲတဲဝဲတၢ်ပိာ်မုၣ်န့ၣ်, အံၤတဲဝဲဒၣ်မုၢ်နံၤမုၢ်သီဝဲထဲန့ၣ်ထဲန့ၣ်လီၤဒုဒီး တဲ ပကစံၣ်ပျၢ်သးခံလီၤနီၤ. တဘျီန့ၣ်ဒု ဖဲလီၤဒုဒီး အဝဲသ့ၣ်ခံကပၤလၢာ်လၢအမိၢ်ပၢ်တသ့ၣ်ညါဝဲဘၣ်န့ၣ်သု အဝဲသ့ၣ်ကတဲာ်ကတီၤသးဝံၤလီၤဒုဒီး ဖဲလီၤဒုဒီး အဝဲသ့ၣ်ပာ်တၢ်လီၢ်တၢ်ကျဲဖဲလီၤဒုဒီး အဝဲလဲၤအိၣ်ခိးလီၤသးလီၤဒု တဘျီဒုဒီး စံၣ်ပျၢ်လီၤဝဲသးခံန့ၣ်, သနာ်က့ဒီး အဝဲလဲၤစံၣ်ပျၢ်သးခံန့ၣ်ဒုဒီး တဟးစံၣ်ဝဲဒၣ်လၢပှၤဒိပှၤသဝီယံၤဘၣ်နီၤ. ဒီးလဲၤစံၣ်အိၣ်ဝဲဒၣ်လၢပှၢ်ဖးဒိၣ်ဖးယီၤတဘ့ၣ်အပူၤလီၤနီၤ. ဒီးလဲၤအိၣ်ဝဲဖဲပှၢ်တဘ့ၣ်န့ၣ်အပူၤန့ၣ် ဒီးတၢ်အဲၣ်တီခံဂၤန့ၣ်ဒု တုၤမ့ၢ်လဲၤစံၣ်ပျၢ်သးခံလီၤဒုဒီး ဖဲလီၤဒုဒီး တၢ်န့ၣ်ဒုကဲထီၣ်က့ၤဝဲဒၣ်ဒီမိၢ်ဝၤနီၤ. ဒီးဖဲလီၤဒုဒီမိၢ်ဝၤခံဂၤန့ၣ်ဒု အိၣ်ဒီးဝဲဖဲပှၢ်တဘ့ၣ်န့ၣ်ပူၤန့ၣ်နီၤ. အဝၤသနာ်က့ဒု အဝဲဒုကဃုအီၣ်ယံာ်အမါတၢ်အီၣ်တၢ်အီအဂုၤအဂၤဒု လီၤလီၤဆီဆီဒုတအိၣ်နီတမံၤမံၤယံၤဘၣ်. သနာ်က့ဒု ဖဲန့ၣ်လီၤဒုဒီး အတၢ်န့ၣ်ဒုစံၣ်ပျၢ်သးခံဒီး အတၢ်န့ၣ်လဲၤပာ်လီၤဃဲၤဖိတဘ့ၣ်ယံၤနီၤ. ဒီးဖဲလီၤဒုဒီး အဝဲဟံးထီၣ်ဝဲဒၣ်အဃဲၤဖိလီၤဒုဒီး လဲၤကိးအီၣ်ဖဲးအီၣ်ယံၤဝဲဒၣ်အမါယံၤလီၤနီၤ. ဒီးဒီမိၢ်ဝၤခံဂၤန့ၣ်ဒု အိၣ်ဝဲဖဲပှၢ်လၢ်ကျါနံၣ်ယံာ်လါယံာ်တဘျီဒုဒီး အတၢ်အမါသနာ်က့န့ၣ် ဒၢထီၣ်ဆူဘၣ်န့ၣ် တုၤမ့ၢ်လၢအမါဒၢထီၣ်တဘျီဒု ဖဲလီၤဒု ပှၤအမါဒု ဒၢဒိၣ်ထီၣ်လံနီၤ. ဒၢဒိၣ်ထီၣ်ဒိၣ်ထီၣ်လီၤဒု အတၢ်န့ၣ်တယံာ်ဒီးမီၢ်ဒီး အမါန့ၣ်ဖိအိၣ်ညါယံၤလီၤနီၤ. တုၤမ့ၢ်လၢအမါဖိအိၣ်တဘျီဒု ဖဲလီၤဒုဒီး ဖိမုၣ်ဖိန့ၣ်ဒုဒီး အဝဲကိးက့ၤန့ၢ်ဝဲဒၣ်ဖိမုၣ်မံၤလၢနီၢ်တၢၢ်ဖီနီၤ. ဒီးအဖိမုၣ်နီၢ်တၢၢ်ဖီတဂၤန့ၣ်ဒု တၢ်တဲဒၣ်ပိာ်န့ၣ်ဒု ဒိၣ်တၢ်ဒုလီၤအဲၣ်လီၤကွံ ညၣ်ဖိဝီဝါဖိ မဲာ်တူၢ်သူဂ့ၤမးနီၤ. ဖိမုၣ်ဖိတဂၤန့ၣ်ဒု ဂ့ၤလီၤအဲၣ်လီၤကွံဒိၣ်မးလီၤနီၤ. ဒီးအတၢ်န့ၣ်ဒု ဖဲလီၤဒု အဝဲဒုလုၢ်အီၣ်ဝဲအမါန့ၣ်လၢတၢ်ဖဲးအီၣ်သံၣ်ဖဲးအီၣ်ဃုာ်နီၤ. ဒီးဒီဖိမိၢ်သၢဂၤန့ၣ်ဒုဒီး အိၣ်ဝဲဖဲပှၢ်ပူၤန့ၣ်ဒု အိၣ်ဝဲဒီးအနံၣ်အလါယံာ်ထီၣ်ယံာ်ထီၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု အမါန့ၣ်ဒု ဒၢထီၣ်ကဒါဒီးသီတဒၢလံနီၤ. တုၤမ့ၢ်လၢအမါန့ၣ် ဒၢထီၣ်ကဒါဒီးလၢသီတဒၢလီၤဒုဒီး မ့မ့ၢ်လၢအဝၤတခီဒုလၢတဆိကမိၣ်ပူၤနီၤ အဝဲဆိးက့ထီၣ်ဝဲဒၣ်ကလဲၤကလီတယံာ်တမီၢ်လီၤဒုဒီး အဝၤန့ၣ်သံသဒၣ်ကွံာ်အီၤနီၤ. တုၤမ့ၢ်လၢအဝၤသံသဒၣ်ကံၢ်ဝဲလီၤဒု ဖဲလီၤဒုဒီး အဝဲဘၣ်ကွၢ်ဖိၣ်ဃဲဝဲဒၣ်အဖိမုၣ်ဖိန့ၣ်နီၤ. ကွၢ်ဖိၣ်ဃဲဝဲဒၣ်ဖိမုၣ်နီၢ်တၢၢ်ဖီန့ၣ်ဒု ကွၢ်ဝဲဒၣ် ဖဲန့ၣ်ဆၢကတီၢ်နီၢ်တၢၢ်ဖီသနာ်က့န့ၣ်ဒု ကအိၣ်ဝဲဖဲအနံၣ် 10 သ့ၣ်တခွ့ၣ်တခွါလီၤနီၤ. ဒီးဖဲလီၤဒုး အဝဲဒၢထီၣ်ပၠး, ဒီးဖဲလီၤဒုးအတၢ်န့ၣ်ဒုး အဝဲမၤအီၣ်က့ၤဝဲဒၣ်ဖိမုၣ်ဖိလၢဃုာ်န့ၣ်, ဒီးဖိမုၣ်ဖိသနာ်က့ဒုး တသ့ဖဲသ့ဒီး အဝဲမၤစၢၤဝဲဒၣ်အမိၢ်လၢဟံၣ်ဖိဃီဖိ က့ၤအမိၢ်မ့ၤမိၢ်ထံနီၤ, ဝံအီၣ်က့ၤဝဲအမိၢ်ထံဖိနိဖိသ့ၣ်ကကနးနးလီၤ. ဘၣ်မနုၤအဃိလဲၣ်န့ၣ် ဖိသၣ်လၢညါဒီး အကဲဒၣ်အသးဆးမးနီၤ, အဃိန့ၣ်ဒီး တသ့ဖဲသ့န့ၣ် အဝဲမၤစၢၤဝဲဒၣ်အမိၢ်နီၤ. မ့မ့ၢ်လၢအမိၢ်တခီဒီး ဒၢထီၣ်ဒီးဝဲယံာ်ထီၣ်ယံာ်ထီၣ်ဘျီဒုးဒီး အတၢ်န့ၣ်ဒုး အမိၢ်ဒၢထီၣ်ဒီးအလါဒီးဘၣ်လံနီၤ. တုၤမ့ၢ်လၢအလါကဘၣ်လီၤဒုး ပှၤအမိၢ်န့ၣ်ဒုး အဝဲသူၣ်ကိၢ်သးဂီၤယလီၤနီၤ. ဘၣ်မနုၤအဃိလဲၣ်န့ၣ် တၢ်လၢအဝၤကကွၢ်ထွဲအီၤဒုးတအိၣ်လီၤဒီး ဒီးအိၣ်တ့ၢ်ဝဲဒၣ်အဖိမုၣ်ဖိတဂၤအဃိန့ၣ်ဒုး အဝဲသူၣ်ကိၢ်သးဂီၤယလီၤ. ဒီးဖဲလီၤဒုးအတၢ်န့ၣ်ဒုး ဒၢထီၣ်ဒီးဝဲဒၣ် အလါအလါတၢ်လါဘၣ်ဒီးနီၤ. တုၤမ့ၢ်လၢအလါဘၣ်တဘျီဒုး ဖဲလီၤဒုးဒီး အတၢ်န့ၣ်အဖိန့ၣ်အိၣ်ဒီးဆူဘၣ်န့ၣ်, အဖိန့ၣ်အိၣ်ဒီးဝဲလၢခံတဂၤဒီး ကဲဒၣ်လၢပိာ်ခွါနၤဧၢ. ဒီးဖိခွါဖိသနာ်က့ဒုး ဒိတၢ်ဒုးလီၤအဲၣ်လီၤကွံလီၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ဖိမုၣ်ဖိန့ၣ်, တဲဒၣ်ဖိမုၣ်ဖိဧၢ တဲဝဲ, အံၤဒုးနပုၢ်ခွါတဂၤဒုးဒီး မိၢ်မိၢ်ကိးကညီန့ၣ် မ့ၢ်လၢကၠီၤစၣ်ကီးနီၤ. ဒီးဖဲလီၤဒုးဒီး အမ့မ့ၢ်အဖိမုၣ်နီၢ်တၢၢ်ဖီတခီဒုး အမိၢ်ကတဲအီၤအသိး ကကိးဝဲအသိးန့ၣ် အဝဲအၢၣ်လီၤတူၢ်လိာ်ဝဲခဲလၢာ်လီၤနီၤ. ဒီးဖဲန့ၣ်အဆၢကတီၢ်ဒုး အမိၢ်ဒုး ခီဖျိလၢအဝဲဖိအိၣ်ဖျဲၣ်သီအဃိန့ၣ်ဒုးဒီး အဝဲတဖီၣ်ဝဲထံဖိနိဖိတက့ၢ်ဘၣ်နီၤ. ဒီးဖဲန့ၣ်လီၤဒုး အဝဲမၢဝဲဒၣ်အဖိမုၣ်ဖိန့ၣ် လဲၤစုၣ်န့ၢ်ဝဲဒၣ်အပုၢ်သွံသ့ၣ်တဖၣ်နီၤ. ဒီးအဝဲအီၤဒုးလၢအန့ၢ်ဆ့သ့ၣ်တဖၣ်န့ၣ်သုနီၤ. ဒီးဖဲန့ၣ်လီၤဒုး အဖိမုၣ်ဖိနီၢ်တၢၢ်ဖီဒုးဒီး ဖိသၣ်ဒီးအသးဆးယံၤ ဟံးထီၣ်ဝဲဒၣ်အမိၢ်တၢ်စုၣ်သ့ၣ်တဖၣ်န့ၣ်ဒီး လဲၤလီၤစုၣ်ဝဲဒၣ်လၢအထံဆၣ်ပူၤန့ၣ်, ဒီးလဲၤစုၣ်ဝဲဒၣ်ဒ်န့ၣ်ကိးမုၢ်နံၤနီၤ. ဒီးအတၢ်န့ၣ်ဒုးတကးဒံးဘၣ်န့ၣ် ဖီအီၣ်တ့ၤအီၣ်က့ၤအမိၢ်သ့ၣ်ကကနးနးလီၤနီၤ လၢဖိသၣ်အကျီအကျါန့ၣ်နီၤ. မ့မ့ၢ်လၢအမိၢ်တခီဒီး ကွၢ်ဒၣ် အဖိမုၣ်ဖိတဂၤဒီး မၤစၢၤဝဲဒၣ်အမိၢ်တပှၢ်လီၤနီၤ. သနာ်က့ဖိသၣ်ဒီး အနီၢ်ဆံးသနာ်က့ဒီး အသးဆးလီၤမးနီၤ. ဒီးဖဲလီၤဒုး သနာ်က့အမိၢ်န့ၣ် မၢအီၤဖိသနာ်က့ဒီး တအါတိၢ်အါယၤဘၣ်အီၤဒိၣ်ဒိၣ်ဘၣ်နီၤ. ဒီးတုၤမ့ၢ်လၢအပုၢ်န့ၣ် ပှဲၤထီၣ်ဝဲဒၣ်တနွံလီၤဒီး အဝဲတဲဝဲဒၣ်အဖိမုၣ်န့ၣ် တဲဒၣ်ဖိမုၣ်ဖိတဲ ဒီးအံၤဒီး မိၢ်ဒီးကလဲၤစုၣ်ဒၣ်တဲဝဲ, နအိၣ်ကွၢ်နပုၢ်လံဒဲးနီၤ. ဘၣ်မနုၤအဃိလဲၣ်န့ၣ် တၢ်အမိၢ်န့ၣ် မၢအီၣ်သနာ်က့ဒီး တအါတိၢ်အါယၤဘၣ်အဃိန့ၣ်ဒုးဒီး ကးဒံးဘၣ်ဒီး အဝဲစုၣ်န့ၢ်အပုၢ်ဒၣ်ဒီး အဝဲဒၣ်တကၠီယံၤဘၣ်. ဒီးဖဲလီၤဒုးဒီး အမိၢ်အီၤဒုးမၢက့ၤဝဲဒၣ် အဖိမုၣ်ကွၢ်အပုၢ်န့ၣ်နီၤ. တဘျီန့ၣ်လီၤဒုးဒီး ဖဲလီၤအမိၢ်န့ၣ် ဟံးထီၣ်ဝဲဒၣ် အပုၢ်သွံသ့ၣ်ဒီး ကိးကးန့ၢ်ဆ့သ့ၣ်တဖၣ်န့ၣ် လဲၤလီၤဝဲဒၣ်ထံဆၣ်ပူၤန့ၣ်, ဒီးလဲၤလီၤစုၣ်ဝဲဒၣ်ဒီး အတၢ်န့ၣ်လၢတဆိကမိၣ်ပူၤနီၤ, ဒ့ၣ်ပိာ်သိးတဘ့ၣ်ဒီး အီၣ်ယုၢ်လီၤမၤအီၤဃဲယံၤလီၤနီၤ. ဒီးအီၣ်ယုၢ်လီၤလီၤဒုး ဖဲလီၤဒုးဒီး ဒ့ၣ်ပိာ်သိးတဘ့ၣ်န့ၣ်ဒုး ဘၣ်ဒီးဒ့ၣ်ပိာ်သိးလၢပျၢၤဒီး ကဖးဒိၣ်ဖးထီညါနီၤ. ဘၣ်မနုၤအဃိလဲၣ်န့ၣ် တၢ်အီၣ်ယုၢ်အညီပှၤကညီန့ၣ်ဒီတဂၤညါအဃိန့ၣ် ဒ့ၣ်ပိာ်သိးတဘ့ၣ်န့ၣ် ဒ့ၣ်ပိာ်သိးလီၤပျံၤယံၤလီၤနီၤဘၣ်ဒီး, ဒီးဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်လၢ အဖိမုၣ်တခီဒီး အဝဲကွၢ်ဝဲဒၣ်အပုၢ်န့ၣ်, ကွၢ်ဝဲဒၣ်အပုၢ်န့ၣ်, ဒီးကွၢ်ဝဲယံာ်ယံာ်လီၤဒုးဒီး အမိၢ်ဒုးတဟဲက့ၤထီၣ်ဒံးဘၣ်နီၤ. တုၤမ့ၢ်လၢအမိၢ်တဟဲက့ၤထီၣ်ဒံးဘၣ်လီၤဒုး ဆိကမိၣ်ဒီး ယမိၢ်တဂၤဒီး လဲၤစုၣ်တၢ်ယံာ်လၢ်လဲၣ်နီၤ. ဒီးဘၣ်မနုၤအဃိလဲၣ် ခဲခဲအံၤမးတဟဲက့ၤထီၣ်ဒံးဘၣ်. သနာ်က့တဖဲန့ၣ် ဆၢကတီၢ်ဒီးအပုၢ်ဖိန့ၣ် တဟီၣ်ဒံးယံၤဘၣ်အဃိန့ၣ်ဒုးဒီး အဝဲအိၣ်ခိးကွၢ်လၢ်ဝဲဒၣ်အမိၢ်ခိၣ်နီၤ. ဒီးအတၢ်န့ၣ်ဒုး ခိးခိးဝဲယံာ်ယံာ်လီၤဒီး အပုၢ်ဖိသနာ်က့န့ၣ် ဘၣ်သးအီၣ်နူၢ်ယံၤလံနၤဧၢ. တုၤမ့ၢ်လၢအပုၢ်ဖိန့ၣ် ဘၣ်သးအီၣ်နူၢ်လီၤဒုးဒီး အဝဲဟီၣ်ဝဲန့ၣ်နီၤ. တုၤမ့ၢ်ဟီၣ်လီၤဒုးဒီး အတၢ်န့ၣ်ဒုး အဝဲဆီၣ်က့ၤဝဲအီၤဒီးတန့ၢ်ဘၣ်. ဒီးဆီၣ်က့ၤတန့ၢ်ဘၣ်ဘျီဒီး ဖဲလီၤဆိကမိၣ်ဝဲ ကလဲၤလီၤကွၢ်ညီအမိၢ်တဘျီနီၤ. ဘၣ်မနုၤအဃိလဲၣ်န့ၣ် အမိၢ်ဒီးလဲၤစုၣ်တၢ်ဖးယံာ်လံအဃိန့ၣ်ဒုး တပီၢ်ဒံးဘၣ်အဃိန့ၣ်ဒုး ကလဲၤလီၤကွၢ်က့ၤအီၤနီၤ. တဘျီဒီး အဝဲကၠီၤထီၣ်ဝဲဒၣ်အပုၢ်ဖိန့ၣ်, ကၠီၤထီၣ်ဝဲဒၣ်အပုၢ်ဖိလီၤဒုးဒီး လဲၤလီၤဝဲဒၣ်လၢထံဆၣ်ပူၤန့ၣ်. လဲၤလီၤထံဆၣ်ပူၤလီၤဒုး လဲၤထံၣ်ဝဲလီၤဒုး ထံၣ်ဝဲလၢအမိၢ်န့ၣ် ဒ့ၣ်ပိာ်သိးအီၣ်ယုၢ်လီၤနီၤ. ထံၣ်ဝဲအမိၢ်ဒ့ၣ်ပိာ်သိးအီၣ်ယုၢ်လီၤလီၤဒုး ဖဲလီၤဒုးဒီး အမိၢ်သနာ်က့ကွၢ်ထီၣ်ဝဲဒၣ် အဖိမုၣ်ဖိမဲာ်န့ၣ်, တဲဒၣ်ဖိမုၣ်ဖိဧၢ တဲဝဲ, မိၢ်ဒီးဘူၣ်တဂ့ၤကၢ်တဂ့ၤဘၣ်တဲ, အဃိန့ၣ် မိၢ်တၢ်ဟဲဝံ မိၢ်ဟဲဝံဟဲကၠီၤဒံးအဃိန့ၣ်ဒုးဒီး မိၢ်သနာ်က့ဒုးမၤတဘၣ်ဘၣ်နီၤ. ဒီးဖဲလီၤဒုးဒီးတဲဃီၤဒီးဖိမုၣ်ဖိန့ၣ်, တဲအဖိမုၣ်ဖိဧၢတဲ, အံၤဒုးဟဲကၠီၤအီၤန့ၣ် နပုၢ်ဖိန့ၣ်နီၤ, ဒီးမိၢ်ကဒုးအီဘျဲက့ၤအနူၢ်န့ၣ်, တ တကးဒံးဘၣ်န့ၣ်ဒုး က့ၤထီၣ်ဟံးန့ၢ်ခွးဖးဒိၣ်တဘ့ၣ်နီၤ, ဒီးမိၢ်ဆံးလီၤပာ်န့ၢ် နးနူၢ်ထံနီၤ, ဒီးဖဲလီၤဒုးဒီး အဝဲအီၤဒုး လဲၤဟ့ၣ်ဒုးအီၤဝဲဒၣ်အမိၢ်အပုၢ်ဝံၤလီၤဒုးဒီး အမိၢ်န့ၣ် အီၣ်နူၢ်ဃာ်ဝဲဒၣ်အဖိသဒါနီၤ, ဒီးမ့မ့ၢ်လၢနီၣ်တၢၣ်ဖီတခီဒုးဒီး အဝဲက့ၤထီၣ်ဟံးဝဲတလူလၢအဒဲန့ၣ်, က့ၤထီၣ်ဟံးဝဲတလူလီၤဒုးဒီး ဖဲလီၤဒုးဒီး ဟဲလီၤဟံး ဟဲလီၤကၠီကဒါန့ၢ်ဝဲအမိၢ်န့ၣ်နီၤ, ဟဲလီၤကၠီလီၤဒုးဒီး ဖဲလီၤဒုးဒီး အဝဲယိၣ်ဃီၤက့ၤဝဲဒၣ်အမိၢ်န့ၣ်, ယိၣ်ဃီၤအမိၢ်လီၤဒုးဒီး အဝဲဖီၣ်ဃာ်ဝဲပုၢ်ဆၢကတီၢ်လီၤဒုး အမိၢ်န့ၣ် ဆံးလီၤန့ၢ်ဝဲဒၣ်အပုၢ်နူၢ်ထံန့ၣ်နၤဧၢ. အမိၢ်ဆံးလီၤန့ၢ်ဝဲဝံၤတဘျီဒုး ဖဲလီၤဒုးဒီး အဝဲဒုး အမိၢ်န့ၣ်ဟ့ၣ်ဒုးဃီၤလီၤဒုးဒီး အမိၢ်န့ၣ်တဲအီၤယဲနီၤ, အမိၢ်တဲအီၤအံၤဒုး ဖိမုၣ်ဧၢ, ဒီးနူၢ်ထံတခွးအံၤဒုးဒီး တုၤမ့ၢ်လၢအမ့ၢ်ထီၣ်ဘီလီၤဒုး ဒုးအီၣ်လီၤနပုၢ်တဂ့ၤနီၤ, ဘၣ်မနုၤအဃိလဲၣ်န့ၣ် နူၢ်ထံတခွးအံၤဒုး မ့ၢ်ထီၣ်ဘီလီၤန့ၣ် နပုၢ်သနာ်က့န့ၣ် အဖှၣ်နူၢ်န့ၣ်ယလီၤနီၤ. ဒီးဖဲလီၤဒုးဒီး ဒ်အမိၢ်မၢလီၤအမိၢ်တဲအီၤအသိးန့ၣ်ဒုးဒီး အဝဲဒုးကနၣ်ဝဲလီၤနီၤ. ဒီးဖဲလီၤဒုးဒီး အဝဲဟံးဃီၤနူၢ်ထံဝံၤလီၤဒုးဒီး အမိၢ်န့ၣ်မၢလီၤထွဲအီၤလၢအံၤဒုး ဖိမုၣ်ဧၢ, ဒီးသုအိၣ်သုဒီပုၢ်ဝဲၢ်ခံဂၤလီၤ. အဃိန့ၣ်ဒုး ကွၢ်လီၤသုသးမ့ၢ်ဂ့ၤနီၤ. သုတဘၣ်ပာ်တ့ၢ်လီၤသုသး, သုတဘၣ်ဟးစံၣ်လံအပူၤလံအဂၤပူၤတဂ့ၤနီၤ. သုမ့ၢ်လဲၤဒီးလဲၤဒ်သိးသိး, နမ့ၢ်လဲၤလၢမုၢ်နုာ်ဒီး မၢနပုၢ်ပိာ်နခံမုၢ်နုာ်, နမ့ၢ်လဲၤမုၢ်ထီၣ် မၢနပုၢ်ပိာ်နခံမုၢ်ထီၣ်နီၤ. အဃိန့ၣ်ဒုး ဘၣ်အံးထွဲကွၢ်ထွဲနပုၢ်နီၤ. ဒီးဖဲလီၤဒုးဒီး အဝဲအၢလီၤအမိၢ်လီၤ. ဒီးဆ့ၣ်နီၤတဲတဲအလီၤအမိၢ်လီၤဒုးဒီး အမိၢ်န့ၣ်ဒ့ၣ်ပိာ်သိးအီၣ်ယုၢ်အီၣ်ယုၢ်လီၤဒုး အတၢ်န့ၣ်ဘၢညီယလီၤနီၤ. တုၤမ့ၢ်ဒ့ၣ်ပိာ်သိးအီၣ်ယုၢ်လီၤဘၢလီၤဒုး ဖဲလီၤဒုး နီၣ်တၢၣ်ဖီသနာ်က့ ကၠီထီၣ်ဝဲဒၣ်လီၤအပုၢ်ဖိသဒါဒီး အမိၢ်နူၢ်ထံတခွးဒီးဒုး ဟဲက့ၤထီၣ်ဝဲဒၣ်လၢအဒဲန့ၣ်, ဟဲက့ၤထီၣ်လီၤဒုးဒီး ဖဲလီၤဒုး တၢ်ဖိသၣ်အဲၣ်နီၤ, ပၣ်ကွၢ်ဘၣ်အပုၢ်လၢနီၢ်ဆံးဆံးဂီၤပ့လ့ၣ်လီၤဒုးဒီး ကစၢ်မၤတဘၣ်ကိးထံၣ်ဒီးယဘၣ်နၤဧၢ. သနာ်က့ဒုး ဒ်အမိၢ်မၢလီၤအသိးန့ၣ်ဒုးဒီး အဝဲကျဲးစၢးဟ့ၣ်ဒုးအီၣ်ဝဲဒၣ် အဖိသၣ်တဂၤန့ၣ် အနူၢ်ယလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအပုၢ်တခီဒုးဒီး အတၢ်န့ၣ်ဒုး အဝဲဒုးတၢ်ဖိသၣ်အဲၣ်နီၤ, ဟီဘျီဘျီနံၤတဘျီဘျီယါ, ဒီးနီၣ်တၢၣ်ဖီတခီဒုး အဝဲကွၢ်ဝဲဒၣ်အပုၢ်န့ၣ် အပုၢ်မ့ၢ်ဟီၣ်ဒီးအဝဲဃီယလီၤနီၤ, တၢ်ဖိသၣ်ဒီး အပုၢ်မ့ၢ်နံၤဒီးအဝဲနံၤယလီၤနီၤ. ပှၤအဝဲကွၢ်ကွၢ်ကွၢ်လီၤဒုး ဖဲန့ၣ်ဆၢကတီၢ်လီၤဒုးဒီး အပုၢ်န့ၣ်န့ၢ်ညီတနံၣ်လီၤ. တုၤမ့ၢ်လၢအန့ၢ်တနံၣ်ဘျီဒုး ဖဲလီၤဒုး အမိၢ်သနာ်က့အီၤဒုး အဝဲဒုးအနူၢ်ထံဒုးထီၣ်ဘီလံနီၤ. တုၤမ့ၢ်လၢအနူၢ်ထံထီၣ်ဘီဘျီဒုး အဝဲဒုးလူက့ၤဝဲလီၤနီၤ. အဝဲတဲအပုၢ်လၢလၢအံၤဒုး မိၢ်မိၢ်နူၢ်ထံဒုးထီၣ်ဘီလံ, ဘၣ်မနုၤအဃိလဲၣ်န့ၣ် နူၢ်ထံဒုးတဂ့ၤလၢၤဘၣ်နီၤ, အဃိန့ၣ်နအီၣ်တန့ၢ်လၢၤဘၣ်. တဘျီဒုး အဝဲလူက့ၤဝဲလီၤဒုးဒီး အပုၢ်န့ၣ်ဒုးတဒုးအီၣ်ဝဲဒၣ်အမိၢ်နူၢ်ထံလၢၤဘၣ်နီၤ. ဒီးအဝဲဒုး ဖဲန့ၣ်ဆၢကတီၢ်ဒုးဒီး တၢ်အပုၢ်အီၤဒုးန့ၢ်တနံၣ်လီၤဒုး အဝဲစးထီၣ်ဖဲးအီၣ်ဃုာ်ဖိမနၤဖိသ့ထီၣ်တစဲးဖိတစဲးဖိယလံ. ဘၣ်မနုၤအဃိလဲၣ် တၢ်အဝဲသးဆးယဲနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ဖဲးအီၣ်ယၤပုၢ်ဖိလၢဃု ဘၣ်နံၣ်နံၣ်ဒီး ဖဲးအီၣ်ယၤပုၢ်လၢဃုနီၤ. ဒီးအတၢ်န့ၣ်ဒုး အိၣ်ဒီးဖဲပှၢ်ဒီပုၢ်ဝဲၢ်ခံဂၤန့ၣ်ဒုး ယံာ်ထီၣ်ယံာ်ထီၣ်န့ၣ်, ယံာ်ထီၣ်ယံာ်ထီၣ်လီၤဒုးဒီး အပုၢ်သနာ်က့န့ၣ် နီၢ်ဒိၣ်ထီၣ်ယလီၤနီၤ. နီၢ်ဒိၣ်ဘျီဒုး ဖဲန့ၣ်ဆၢကတီၢ်ဒုး ကအိၣ်ဝဲဖဲလၢ 4 နံၣ် 5 နံၣ်လီၤဒုး မ့မ့ၢ်အနီၢ်တခီဒုး မုၣ်ကနီၤဖိထီၣ်လံတဘျီဒုး တုၤမ့ၢ်လၢမုၣ်ကနီၤဖိထီၣ်ဘျီဒုး ဖဲလီၤဒုး အဝဲဒုး ဘၣ်လုၢ်အီၣ်ဝဲဒၣ်အပုၢ်လၢတၢ်ဖဲးအီၣ်သံၣ်ဖဲးအီၣ်ဃုာ်ယလီၤနီၤ. ဒီးဖဲလီၤဒုးဒီး တနံၣ်နံၣ်ဒီးလဲၤဖဲးအီၣ်ဃုာ်, တၢ်တဲတၢ်ပိၢ်န့ၣ်ဒုး အဝဲဖဲးအီၣ်ဃုာ်အီၤဒုးန့ၣ် တယံာ်ဝဲဒၣ်လီၤဒဲယဘၣ်နီၤ. ဒီးတဘျီတခီၣ်လီၤဒုးဒီး အပုၢ်သနာ်က့ဒုး အဝဲလဲၤပိာ်ဝဲဒၣ်အနီၢ်ခံလၢဃုာ်နီၤ. တဘျီတခီၣ်ဒုးဒီး အဝဲအိၣ်လိာ်ကွဲဝဲဒၣ်လၢအဒဲယလီၤနီၤ. ဒီးဒီပုၢ်ဝဲၢ်ခံဂၤန့ၣ်ဒုး အိၣ်ဝဲဖဲပှၢ်လၢ်ကျါန့ၣ်လီၤ. တအိၣ်ဝဲဒၣ်လၢသဝီယဘၣ်နီၤ. ဒီးဖဲန့ၣ်ဆၢကတီၢ်ဒုးဒီး ကစီၤပၤအိၣ်ဒီးဝဲဒၣ်လၢဝ့ၢ်အိၣ်တဝ့ၢ်ယဲနီၤ. ကစီၤပၤတဂၤန့ၣ်ဒုးဒီး ဖိခွါန့ၣ်အိၣ်ထဲတဂၤဧိၤယလီၤ. ဒီးဖိခွါန့ၣ်ဒုးဒီး အဲၣ်ဝဲတပှၢ်ယလီၤနီၤ. ဒီးပာ်ဝဲဒၣ်ပတီၢ်ဒုးလၢအထီယလီၤနီၤ, အလီၢ်အကျဲဒုး ဘၣ်မနုၤအဃိလဲၣ်န့ၣ် တၢ်ကစီၤပၤဒီး တၢ်ဝးမံၤဒိၣ်သၣ်တုၤ ဒီးအဲၣ်ဝဲဒၣ်ဖိခွါန့ၣ်နီၤ. ဒီးတၢ်တဘျီန့ၣ်ဒုး ကစီၤပၤအမါန့ၣ်ဒုးဒီး အဝဲတဲဝဲဒၣ်အဖိခွါန့ၣ်, တဲဒၣ်ဖိခွါဧၢ တဲဝဲ, အံၤဒုး မိၢ်ကဖျီနၤလီၤပှၤပိာ်မုၣ်တဂၤနီၤ. ဘၣ်မနုၤအဃိလဲၣ်န့ၣ် ခဲဂၤဒုး နဘၣ်ဖီဘၣ်သၣ်လံအဃိန့ၣ်ဒုး မိၢ်ကဃုန့ၢ်နမါလီၤနီၤ. ဒီးဖဲလီၤဒုးဒီး အဖိခွါသနာ်က့တဲဝဲယလီၤနီၤ. ဒီးမိၢ်ဧၢ, နအဲၣ်ဒိးဃုန့ၢ်သးမါဒုဒီး ဖဲနကဃုယၤနီၤ, ဘၣ်မနုၤအဃိလဲၣ်လၢ ဖဲနကတဲသးန့ၣ်ဒုဒီး သးအၢၣ်လီၤသးတူၢ်လိာ်နၤခဲလၢာ်လီၤနီၤ. တဘျီန့ၣ်ဒု ဖဲလီၤဒုဒီး အမိၢ်ဒုနၢ်ဟူဝဲဒၣ်ဖိခွါတဲအီၤဒ်န့ၣ်အဃိန့ၣ်ဒုဒီး အဝဲသူၣ်ခုသးခုလီၤနီၤ. တဘျီဒုဒီး မ့မ့ၢ်လၢအဖိခွါတခီဒု အဝဲဒုပှၤကဖျီဝဲပိာ်မုၣ်ဖဲလဲၣ်ဖဲလဲၣ်ဒု အဝဲတသ့ၣ်ညါလီၤတံၢ်ဘၣ်. အဝဲသံကွၢ်ဒၣ်အမိၢ်န့ၣ် တဲအမိၢ်တဲ, ဒီးနကဖျီသးလီၤဝဲပိာ်မုၣ်တဂၤန့ၣ်ဒုတဲဝဲ, နတတဲပၠးန့ၢ်သးယၤတဲဝဲ, ဒီးသးအဲၣ်ဒိးထံၣ်အကစၢ်ယံၤတကးဒံးဘၣ်န့ၣ်, သးအဲၣ်ဒိးသ့ၣ်ညါအဂ့ၢ်အကျိၤယံၤနီၤ. တဘျီန့ၣ်ဒုဒီး ဖဲလီၤဒု အဝဲတဲဝဲဒၣ်အမိၢ်ဒ်န့ၣ်ဝံၤလီၤဒု, တယံာ်တမီၢ်ယံၤဘၣ်နီၤ, အမိၢ်န့ၣ် လဲၤတဲဝဲလိာ်သးဝဲလီၤတၢ်ပိာ်မုၣ်န့ၣ် အမိၢ်ပၢ်န့ၣ်သုနီၤ. တဲသးဝံၤလီၤဒု ဖဲလီၤဒုဒီး အဝဲတဲဝဲဒၣ်အဖိခွါန့ၣ်နီၤ, တဲဒၣ်ဖိခွါဧၢ တဲ သးကဖျီနၤဝဲပိာ်မုၣ်န့ၣ်ဒု, တမ့ၢ်အိၣ်ယံာ်ယံာ်ယီၤယီၤဘၣ်, အိၣ်ဖဲပခိၣ်ပဝ့ၢ်ပူၤလီၤနီၤ. ဒီးအဝဲဖဲလီၤဒု တဲဝဲဒၣ်ပှၤပိာ်မုၣ်သးကဖျီနၤတဂၤန့ၣ် ပှၤဝဲန့ၣ်ဝဲန့ၣ်လီၤနီၤ. ပှၤဖဲလီၤဒုဒီးဖိခွါဒု တၢ်ပိာ်မုၣ်တဂၤန့ၣ်ဒု ကဲဒၣ်သၢထံဖိမုၣ်လီၤ. သနာ်က့ဒုလၢနီၢ်ဆံးဆံးခါလံၤလံၤန့ၣ်ဒု, အဝဲကွၢ်တဘၣ်မ့ၢ်ဘၣ်. ဘၣ်မနုၤအဃိ တၢ်ပိာ်မုၣ်ဖိန့ၣ်ဒု ခီဖျိလၢ အဝဲဂဲၤလိာ်ကွဲဘၣ်ဃုာ်လီၤဝဲဒီးအတၢ်နၢၤအီၤအဃိန့ၣ်ဒု ကွၢ်ဝဲဒုတကဲလီၤမဲာ်သၣ်ဘၣ်နီၤ. တဘျီအဝဲတဲဒၣ်အမိၢ်န့ၣ်, တဲဒၣ်အမိၢ်ဧၢတဲ, နမ့ၢ်ဖျီသးပှၤဂုၤပှၤဂၤဒု သးတတဲအါတဲစှၤဘၣ်တဲ, သနာ်က့န့ၣ်ဖျီသးတၢ်တဂၤန့ၣ်ဒုဒီး သးတလိၣ်ဘၣ်ဘၣ်နီၤ. သးကသူထီၣ်ဟံၣ်ဖိဃီဖိဒုတဲ သးအဲၣ်ဒိးဃုထၢသးကစၢ်စဲးအံၤနီၤ, ဒီးလၢသးကစၢ်လိၣ်ဘၣ်ယံၤနီၤ, ဒီးမ့ၢ်ကသ့ယၤနီၤ. ဒီးဖဲလီၤဒုဒီးအမိၢ်ပၢ်သနာ်က့န့ၣ်တဲဝဲအီၤန့ၣ်, အမိၢ်ပၢ်တဲအီၤဒီး ပဃုထၢန့ၢ်နၤဒီး နတအဲၣ်န့ၣ်ဘၣ်မနုၤလဲၣ်နီၤ. လီၤတဲဝဲဒၣ်အမိၢ်န့ၣ် သးဝဲသးတအဲၣ်ဘၣ်နီၤ တၢ်ပိာ်မုၣ်တဂၤန့ၣ်ဒု, ဒီးသးအဲၣ်ဒိးဃုထၢလၢသးကစၢ်ဘၣ်သးယံၤလီၤနီၤ. တဘျီဒုဒီးအမိၢ်ပၢ်န့ၣ်တဲအီၤယံၤလီၤ, နဃုထၢနကစၢ်ဘၣ်သးဒု, နမ့ၢ်ဃုထၢဒီးပှၤဂ့ၤပှၤဝါဒု အဝဲဒုဒီးပကတူၢ်လိာ်အၢၣ်လီၤစၢၤနၤနီၤ. သနာ်က့နမ့ၢ်ဃုထၢဘၣ်လၢပှၤတပီၤကျိပီၤကျဲပှၤအၢပှၤသီဒုဒီး တလိၣ်ဟဲက့ၤကွဲလၢနူၢ်ပူၤဘၣ်နီၤ. ဒီးဖဲလီၤဒုဒီးအဝဲတဲဝဲဒၣ်အမိၢ်ပၢ်န့ၣ် အၢ တဲဝဲ, သးဃုကွဲမ့ၢ်ဘၣ်လၢပှၤအၢပှၤသီပှၤတမီၤပှၤတနီၤဘၣ်ဒီး သးတဟဲက့ၤကွဲယံၤဘၣ်နီၤ. ဒီးဖဲလီၤဒုဒီး အမိၢ်အပၢ်န့ၣ်ဟ့ၣ်ဒုးအဝဲဒၣ်တၢ်ခွဲးတၢ်ယာ်လၢအဝဲဃုဝဲဒၣ်အမါန့ၣ်, တဘျီန့ၣ်ဒုဒီး ဖဲလီၤဒု ကစီၤပၤဖိခွါန့ၣ်ဒုဒီး အဝဲကစးထီၣ်ဃုဝဲဒၣ်အမါနီၤ. ကစးထီၣ်ဃုဝဲဒၣ်အမါလီၤဒု, ဖဲလီၤဒုဒီး အဝဲကတဲာ်ကတီၤပာ်တၢ်အီၣ်တၢ်အီသ့ၣ်တဖၣ်န့ၣ် ဒီးဟးဃုဝဲဒၣ်အမါဆၢကတီၢ်ဒု တဟးကွဲဒၣ်အခ့အပှၤအပျဲၢ်အဘီၣ်နီတဂၤဂၤယံၤဘၣ်. တဘျီဒုဒီး ကတဲာ်ကတီၤဝဲတၢ်အီၣ်တၢ်အီဝံၤလီၤဒုဒီး တဘျီဒု အဝဲစံၣ်လီၤဒီးဟးဝဲဒၣ်န့ၣ်နီၤ. ဟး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 လီၤဒု အဝဲလဲၤပိာ်ထီၣ်ဘၣ်ညီဝဲဒၣ်လၢထံဖိကျိတဘိနၤဧၢ. လဲၤပိာ်ထီၣ်ဝဲဒၣ်လၢထံဖိကျိတဘိလီၤဒု ဖဲလီၤဒုဒီး အတၢ်န့ၣ်ဒု ပိာ်ထီၣ်ဝဲထံဖိကျိဆၢကတီၢ်လီၤဒုဒီး အမူခိၣ်ဒီးဖှံလီၤပၠးန့ၢ် အမူခိၣ်စူၤပၠးန့ၢ်အီၤပြဲးပြဲးနီၤ. သနာ်က့ဒုဒီး ကစီၤပၤဖိခွါန့ၣ်ဒု အဝဲ ဃီၤထီၣ်ဝဲထံကျိရဲၣ်ရဲၣ်ယံၤလီၤနီၤ. လဲၤဃီၤထီၣ်ဝဲထံကျိဃီၤဃီၤဃီၤလီၤဒု အဝဲထံၣ်ဝဲဒၣ်လၢ တကိးသၣ်မံတဖျၢၣ်ဟဲလီၤနၤဧၢ. တကိးသၣ်မံတဖျၢၣ်ဟဲလီၤ တၢ်ဖျါဘီဘီလီၤဒု ဖဲလီၤဒုဒီး အဝဲလဲၤကွၢ်ဝဲဒၣ်နီၤ. လီၤဟံးဒီးကွၢ်လီၤဒုဒီး လီၤဃာ်လၢပှၤစၢဃာ်ဒ်သိးလုၢ်တဘိမးနီၤ. တဘျီဒုဒီး အဝဲဆိကမိၣ်ဝဲဒၣ် ဘၣ်ဒီးလၢထံနးကွၢ်ခံတလိၣ်ဒု ဘၣ်သ့ၣ်ဒုးပှၤသဝီကအိၣ်တဖျၢၣ်နၤ. ဘၣ်မနုၤအဃိလဲၣ်န့ၣ် ပှၤဒ်သိးပှၤဖိသၣ်လိာ်ကွဲနီၤ တကိးသၣ်လီၤဒုး ပှၤစၢဃာ်အခိၣ်အိၣ်အဃိန့ၣ်ဒုး ဘၣ်ဒီးဒုးသဝီဒုးကအိၣ်နၤ. တဘျီဒုးဒီး ဆိကမိၣ်အံၤဒုး မ့ၢ်လဲၤထီၣ်ဃီၤထံဖိကျိတဘိတုၤလၢခံလၢာ်ကတၢၢ်ဒုးနီၤ လၢထံနးကွၢ်ကၠီဒုဒီး ဘၣ်သ့ၣ်ဒုးသဝီကအိၣ်ဒုဒီး အဝဲကလဲၤအိၣ်ဘှံးညီဖဲသဝီတဖျၢၣ်န့ၣ်ပူၤနီၤ. တဘျီဒုဒီး အဝဲဃီၤထီၣ်ဝဲယလီၤနၤ. ဃီၤထီၣ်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 လီၤဒုး အဒၣ်န့ၣ်ဒုး တုၤလၢထံခံန့ၣ်, တုၤထံခံလီၤဒုး အဝဲထံၣ်ဝဲဒၣ်လၢပှၤဒဲတဖျၢၣ်နီၤ. ထံၣ်ဝဲဒၣ်ပှၤဒဲတဖျၢၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်နီၣ်တၢၣ်ဖီပုၢ်တခီဒုး အဝဲထံၣ်ထီၣ်ဝဲကစီၤပၤဖိခွါလီၤဒုးဒီး အဝဲစံၣ်ထီၣ်ကိးဝဲဒၣ်အနီၢ်န့ၣ်, တဲဒၣ်နီၢ်ဧၢ နီၢ်ဧၢတဲ, ဒီးပှၤဟဲတဂၤတဲဝဲ, မ့ၢ်တၢ်ဒီကီၢ်ဧါတဲဝဲ အံၤဒုးသ့ၣ်ညါဘၣ်နီၤ. တဘျီဒုးဒီး ဖဲလီၤဒုးဒီး တၢ်နီၢ်ဒုးဖဲးဃုာ်ဒီးတယံာ်လီၤဒဲယဘၣ်အဃိန့ၣ်ဒုး အဝဲကွၢ်လီၤကၠိဝဲဖျါယလီၤနီၤ. တုၤမ့ၢ်လၢအကွၢ်လီၤကၠိဝဲဖျါလီၤဒုး မ့မ့ၢ်အနီၢ်တခီဒုး တၢ်အနီၢ်ဒိၣ်လံအဃိန့ၣ်ဒုးဒီး အဝဲ တယာ်ဝဲဘၣ်ယလီၤနီၤ. လီၤကွၢ်လီၤဒီး အဝဲ ဆိကမိၣ်တၢ်တဂၤဒီး ကၠီၤပာ်ဖိခွါလီၤနီၤ. ဘၣ်မနုၤအဃိလဲၣ်န့ၣ် အဝဲဒီး ဒ်သိးတလီၤဃာ်ဒ်သိးပှၤဖှီၣ်ဖိယာ်ဖိဒ်အဖိဘၣ်နီၤ. ဘၣ်မနုၤလဲၣ်န့ၣ် တၢ်အဝဲမၤထီၣ်သးန့ၣ် ဒ်သိးကစီၤပၤဒ်အဖိအဘူးတံၢ်အဃိန့ၣ်ဒုဒီး အမိၢ်အနီၢ်သနာ်က့ဒီး အဝဲကွၢ်လီၤလီၤဒုဒီး သ့ၣ်ညါဝဲဒၣ်ဘၣ်သ့ၣ်ဒီး ကစီၤပၤဖိခွါနီၤ. သနာ်က့ဒုဒီး အဝဲဒုတက့ၤလီၤဘၣ် အပုၢ်တဲအီၤသနာ်က့ဒီး မ့မ့ၢ်လၢကစီၤပၤဖိခွါတခီဒီး အဝဲထံၣ်ဝဲဒၣ်နီၣ်တၢ်ဖီပုၢ်ခွါလီၤဒုဒီး အဝဲတဲဝဲန့ၣ်နီၤ, တဲဒၣ်အံၤဒု ဖးဒုတဲ ဟဲက့ၤလၢတထံၣ်မးနီၤ. ဒီးဖဲလီၤဒုဒီးအတၢ်န့ၣ်ဒု မ့မ့ၢ်နီၣ်တၢ်ဖီပုၢ်တခီဒီး အဝဲတဲဝဲကစီၤပၤဖိခွါ တဲကၠီဧၢ တဲသးက့ၤတဘူၣ်ဘၣ် တဲ မ့ၢ်နၤမ့ၢ်ပှၤဂၤမ့ၢ်ပှၤအၢဧါ တဲ မ့ၢ်တမျိၤဧါ မ့ၢ်တၢ်ဒိၣ်ကီဧါ တဲ အဃိန့ၣ်ဒုဒီး သးက့ၤတဘူၣ်ဘၣ်နီၤ နကမၤသံသးနီၤ. တဘျီဒုဒီး ကစီၤပၤဖိခွါန့ၣ် အတၢ်တဲဝဲအီၤန့ၣ် သးဝဲဒၣ်ဒု တမ့ၢ်ပှၤအၢပှၤသီဘၣ်နီၤ မ့ၢ်ပှၤဂ့ၤလီၤ. သးဝဲဒၣ်ဒု မ့ၢ်ကစီၤပၤဖိခွါလီၤနီၤ. ဒီးဖဲလီၤဒုဒီး အဝဲတဲလီၤဝဲဝံၤလီၤဒု မ့မ့ၢ်နီၣ်တၢ်ဖီပုၢ်တခီဒုဒီး အဝဲက့ၤလီၤဝဲဒၣ်န့ၣ် က့ၤလီၤဝဲဒၣ်လီၤဒု ဖဲလီၤဒုဒီး ဖဲန့ၣ်ဆၢကတီၢ်ဒု ကစီၤပၤဖိခွါဒု တသ့ၣ်ညါဝဲဒၣ်လၢ တၢ်ပိာ်ခွါဝဲဒၣ်အိၣ်လီၤအနီၢ်ဘၣ်နီၤ. တဘျီဒုဒီး ဖဲလီၤဒုဒီး တၢ်ပိာ်ခွါဝဲန့ၣ်က့ၤလီၤလီၤဒု နီၣ်တၢ်ဖီပုၢ်ခွါန့ၣ် က့ၤလီၤဒုဒီး အဝဲတဲဝဲပျးန့ၢ်ဝဲဒၣ် ကစီၤပၤဖိခွါန့ၣ် တဲဒၣ်အံၤ သးအိၣ်ဖဲဒု သးအိၣ်လီၤသးနီၤနီၤ. ဒီးဖဲလီၤဒုဒီး အဝဲ ကစီၤပၤဖိခွါသနာ်က့ဒု တၢ်တဲအီၤလီၤ. ဒီးနအိၣ်လီၤနနီၢ်ဒီး ဟဲက့ၤကိးလီၤနနီၢ်မးနီၤ. ဒီးဖဲလီၤဒုဒီး မ့မ့ၢ်အနီၢ်တခီဒု အပုၢ်န့ၣ်လဲၤကိး လဲၤကိးသနာ်က့ဒု ဟဲက့ၤဝဲတဘူၣ်ဘၣ်နီၤ အဝဲမဲာ်ဆှးလီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်လၢပှၢ်လၢ်ကျါလီၤဒီး အကူကၤတဂ့ၤတဝါယံဘၣ်နီၤ. ဘၣ်မနုၤအဃိလဲၣ်န့ၣ် အီၣ်ဘၣ်ဒီးဖိဖီၣ်ယဲၢ်ယၤအဃိန့ၣ်ဒုဒီး အဝဲထံၣ်ပှၤလၢတၢ်အိၣ်တၢ်ယၢၤသ့ၣ်တဖၣ်န့ၣ် မဲာ်တဘူၣ်ယံဘၣ်နီၤ. ဒီးတၢ်တဲနီၣ်တၢ်ဖီသနာ်က့ဒု အကူကၤဒီးအိၣ်မးခံဘ့ၣ်လီၤ. အမိၢ်န့ၣ်ထါဘၣ်န့ၢ်အီၤနီၤ. ဒီးဖဲအဝဲမ့ၢ်လဲၤမၤတၢ်လၢ ဃုာ်ပူၤဆၢကတီၢ်ဒီး ကူထီၣ်ကၤထီၣ်က့ၤဝဲဒၣ်လၢ အဆ့ကၤလၢဃးဃးတဘ့ၣ်နီၤ. ဒီးမ့ၢ်လၢဟဲက့ၤအိၣ်ဝဲဒၣ်လၢအဒဲပူၤလီၤဒုဒီး ကၤထီၣ်က့ၤဝဲလၢမၤအသးဒီး အယီၢ်ဖျါထီၣ်တစဲးဖိတဘ့ၣ်န့ၣ်သုနီၤ. ဒီးဖဲလီၤဒုဒီးအတၢ်န့ၣ်ဒု တုၤမ့ၢ်လၢကစီၤပၤဖိခွါမ့ၢ်ဝဲဒၣ် အပုၢ်လဲၤကိးသနာ်က့ဒု နီၣ်တၢ်ဖီန့ၣ်ဒုတဟဲက့ၤဘၣ်, တဟဲက့ၤတဟဲက့ၤလီၤဒု အတၢ်န့ၣ်မုၢ်ဘၣ်ညီန့ၢ်အီၤယလီၤ. တုၤမ့ၢ်လၢမုၢ်ဘၣ်န့ၢ်အဘျီဒု ဖဲလီၤဒုဒီး အပုၢ်ခွါသနာ်က့လဲၤတဲအီၤယလံနီၤ. အပုၢ်ခွါတဲအီၤနီၢ်ဧၢ, ဒီးသးဘၣ်သးအီၣ်မ့ၤလံနီၤ, မုၢ်ဟါလံအဃိန့ၣ်ဒု ပှၢ်ဘျီန့ၣ်ဒု အဝဲဆိကမိၣ် ယမ့ၢ်တက့ၤဖီယပုၢ်မ့ၤဘၣ်ဒု ဒီးယပုၢ်ဒုကလီၤဒိနီၤ. သနာ်က့ဒု အဝဲဟဲက့ၤန့ၣ် ဟဲက့ၤတၢ်မဲာ်ဆှးဖၢခိၣ်န့ၣ်နီၤ. တၢ်ဝဲအီၤဒု အိၣ်လၢပှၢ်အီၤလီၤဒုဒီး အိၣ်ဖှီၣ်ဖှီၣ်ယာ်ယာ် ကူကၤဒီးတဂ့ၤတဝါဘၣ်အဃိန့ၣ်ဒုဒီး အဝဲကွၢ်ဝဲဒၣ်ဝဲမဲာ်တဘူၣ်ယံဘၣ်နီၤ. ဟဲက့ၤတုၤလီၤဒု ဖီတုၤအီၤယံ အပုၢ်မ့ၤလီၤဒုဒီး ဖဲလီၤဒုဒီး အဝဲသ့ၣ်အီၣ်သကိးဝဲမ့ၤန့ၣ် အီၣ်သကိးဝဲမ့ၤလီၤဒု ဖဲလီၤဒုဒီး မ့မ့ၢ်ကစီၤပၤဖိခွါန့ၣ်ဒု အဝဲသံကွၢ်ဝဲဒၣ်နီၣ်တၢ်ဖီန့ၣ်နီၤ, တဲဒၣ် ခွါမုၣ်တဲ မ့ၢ်နမံၤဒ်လဲၣ်နီၤ. ဒီးဖဲလီၤဒုဒီး နီၣ်တၢ်ဖီသနာ်က့ အတၢ်တဲအီၤလၢသးဝဲဒၣ်သးမံၤလၢနီၣ်တၢ်ဖီနီၤ. ဒီးဖဲလီၤဒု အဝဲထံၣ်ဒီးနီၣ်တၢ်ဖီန့ၣ်ဒု အဝဲကွၢ်ဝဲဂ့ၤတဘျီဃီလီၤနီၤ. ဒီးကွၢ်ဝဲဂ့ၤအဲၣ်ဘၣ်ဝဲသူၣ်အိၣ်သးအိၣ်ဝဲတဘျီဃီလီၤ. သနာ်က့ဒုတတဲဖျါဝဲဘၣ်နၤဧၢ. ဒီးအဝဲဒုအိၣ်ဝဲဒၣ်လၢနီၣ်တၢ်ဖီဖဲနီၤနီၤ, အိၣ်ဝဲဒၣ်အိၣ်ခံသီသၢသီညါနီၤ, တၢ်တဲတၢ်ပိၢ်န့ၣ်ဒု အိၣ်ဝဲဒၣ်ကထီၣ်ဘးခံသီသၢသီလီၤဒု ဖဲလီၤဒုဒီး တၢ်တဂီၤန့ၣ်ဒု နီၣ်တၢ်ဖီန့ၣ်ဒု ဖီယူၤဝဲဒၣ်န့ၣ်, နီၣ်တၢ်ဖီန့ၣ် ဖီယူၤဝဲတၢ်ဝံၤလီၤဒု ဖဲလီၤဒုဒီး အတၢ်န့ၣ်ဒု ဖီယူၤဝဲဒၣ်လၢကသူထံနီၤ. ကသူထံန့ၣ်ဒုဒီး အတၢ်န့ၣ်ဒု နီၣ်တၢ်ဖီန့ၣ်လဲၤမၤအီၣ်ဝဲဒၣ်ညၣ်လၢထံခံလီၤဒုဒီး အဝဲလိဃ့ၤဝဲန့ၣ်သုနီၤ, ကးဃ့ဝဲလီၤဒုဒီး အဝဲဖီယူၤဝဲဒ်သိး ဘဲဆံၣ်ထံဟ့ၣ်ယိၤထံလီၤနီၤ. ဒီးမ့မ့ၢ်လၢကစီၤပၤဖိခွါတခီဒုန့ၣ် အဝဲအီၣ်ဘၣ်ဝဲဒၣ် ပှၤကသူထံတခါဒုဒီး တၢ်ဝံၣ်ဘၣ်လီၤဆီဒိၣ်မးနၤဧၢ, တၢ်ဝံၣ်ဘၣ်လီၤဆီလီၤဒု ဖဲလီၤဒုဒီး ဝဲဆိကမိၣ်လီၤ အံၤဒီးသူထံဒီးဝံၣ်မးတဘၢဘၢ ဝံၣ်လီၤဆီမးတဘၢဘၢ ဖီဝဲဒ်လဲၣ်နီၤ. တကးဒံးဘၣ်န့ၣ် အဝဲအိၣ်လၢခိပူၤဝ့ၢ်ပူၤ နုာ်ထီၣ်ပြးသးဝးဆၢကတီၢ်ဒုဒီး တၢ်အီၣ်တၢ်အီဒု တိဘၣ်ဝဲဒၣ်အကလုာ်ကလုာ် အီၣ်ဘၣ်ဝဲဒၣ်အကလုာ်ကလုာ်ညါ, သနာ်က့တၢ်ဝံၣ်ဒ်သိး အကသူထံတကပၤဒီး တအိၣ်နီတမံၤမံၤဘၣ်, အကသူထံတကပၤဒီး ဝံၣ်လီၤဆီမးလီၤနီၤ. တဘျီဒုဒီး ဖဲလီၤဒု အဝဲဒု အီၣ်ပှၤကသူထံအီၤဒီး ဝံၣ်လံတကးဒံးဘၣ်န့ၣ် ကွၢ်ပှၤကစၢ်ဒီးဂ့ၤလံနီၤ. တုၤမ့ၢ်လၢကွၢ်ပှၤကစၢ်ဂ့ၤလီၤဒု ဖဲလီၤဒုဒီး အတၢ်န့ၣ်ဒု အဝဲဒု မ့မ့ၢ်လၢနီၣ်တၢၢ်ဖီတခီဒီး အဝဲအီၣ်မ့ၤအီထံဝံၤလီၤဒုဒီး အဝဲလဲၤထီၣ်ဝဲဒၣ်လၢဃုာ်န့ၣ်, လဲၤထီၣ်ဝဲဒၣ်လၢဃုာ်လီၤဒု မ့မ့ၢ်စီၤပၤဖိခွါန့ၣ်ဒု အဝဲသူၣ်အိၣ်သးအိၣ်လီၤဒု တဘျီဒု က့ၤတဲပျးန့ၢ်ဝဲဒၣ်အမိၢ်ပၢ်နီၤ. တဘျီဒုဒီး တၢ်တဂီၤန့ၣ်ဒု နီၣ်တၢၢ်ဖီလဲၤလၢဃုာ်လီၤဒု အဝဲတဲဝဲဒၣ်နီၣ်တၢၢ်ဖီဒ့ဝဲန့ၣ် တဲဒၣ်ဖါဒ့ဧၢ တဲ အံၤဒုသးဝဲဒၣ်ဒု သးကက့ၤလီၤလၢ တၢ်နူၢ်ထီပြီသးဝံၤလီၤနီၤ. တဘျီဒုဒီး ဖဲလီၤဒုဒီး အဝဲကရၢၢ်ခံလီၤဒုဒီးက့ၤဝဲန့ၣ်, က့ၤတဘျီဒု ဖဲလီၤဒုဒီး အဝဲထံၣ်ဘၣ်ဒၣ်လၢပှၤဒီပုၢ်ဝဲၢ်ခံဂၤဒု အိၣ်ဘၣ်ဒီးဖိဖိယၤယၤ တကးဒံးဘၣ်န့ၣ် ဒ်သိးအဝဲအီၣ်ဘၣ်အီဘၣ်ဝဲဒၣ်နးနးကျံၤကျံၤအဃိန့ၣ်ဒုဒီး သးကညီၤဝဲဒၣ်ယဲနီၤ. တုၤမ့ၢ်သးကညီၤလီၤဒုဒီး အဝဲက့ၤတုၤလၢအနူၢ်ထီပြီသးဝံၤလီၤဒု အဝဲတဲပျးန့ၢ်ဝဲဒၣ်အမိၢ်ပၢ်န့ၣ်, တဲဒၣ်အမိၢ်ပၢ်ဧၢ တဲဝဲ, အံၤဒုသးလဲၤဃုသးမါဒုတဲဝဲ, သးထံၣ်လံနီၤ, သးထံၣ်ဝဲပှၤပိာ်မုၣ်ဖိတဂၤဒု ဒိၣ်တၢ်ဂ့ၤဒိၣ်တၢ်ဝါလီၤနီၤ. ဒီးတကးဒံးဘၣ်န့ၣ်ဒု အဝဲဒုအသူၣ်ဂ့ၤသးဝါလီၤ. အဃိန့ၣ်ဒု သးအဲၣ်ဘၣ်အီၤနီၤ. သနာ်က့ဒု အဝဲမ့ၢ်ပှၤလၢအဖိၣ်ဃဲ မ့ၢ်ပှၤလၢအတၢ်တအိၣ်တယၢၤဘၣ်နီၤ. ဒီးဘၣ်မနုၤအဃိလဲၣ်န့ၣ် အမိၢ်အပၢ်ဒီးသုသဒၣ်ကွံာ်အီၤလၢအဝဲသ့ၣ်နီၢ်ဆံးခါလံအဃိန့ၣ်ဒုဒီး အဝဲသ့ၣ်ဘၣ်ဒိၣ်ထီၣ်က့ၤဝဲဖိဖိယၤယၤလီၤနီၤ. ဒီးဖဲလီၤဒု အမိၢ်အပၢ်သနာ်က့န့ၣ်ဒု ကနၣ်ဝဲဒၣ် တၢ်ဒုတဘၣ်ဝဲသးဘၣ်နီၤ. ဒီးဖဲလီၤဒု အဝဲတဲဝဲဒၣ်အဖိခွါန့ၣ်, တဲဝဲဒၣ် သးဘၣ်သးအဲၣ်နၤ ပှၤလၢအတၢ်အိၣ်တၢ်ယၢၤပတီၢ်တုၤသိးနၤမးနတလီၤကီဘၣ်တဲ, နဟးလိၣ်ဘၣ်လၢပှၤဖှီၣ်သံပှၤယာ်သံ ပှၤတၢ်တအိၣ်ပှၤတၢ်တယၢၤ ပှၤဖိၣ်ဃဲမၤမနုၤလဲၣ်နီၤ. အမိၢ်အပၢ်န့ၣ်တဲအီၤသနာ်က့ဒု အဝဲတဲဝဲဒၣ်အမိၢ်ပၢ်န့ၣ်နီၤ, တဲဒၣ်အၢတဲ, မိၢ်ပၢ်ဧၢတဲ, ဒီးသုမ့ၢ်တဘၣ်သးသးဘၣ်သနာ်က့ဒု သးသနာ်က့ဒု သးအဲၣ်ဘၣ်အီၤနီၤ. ဖဲလီၤဒုဒီးအမိၢ်အပၢ်န့ၣ်တဲအီၤယလီၤ, နမ့ၢ်အဲၣ်ပှၤဝဲန့ၣ်ဒု နတလိၣ်ဟဲက့ၤထီၣ်လၢနူၢ်ထီပြီသးဘၣ်, လၢဝ့ၢ်ပူၤဒၣ်လဲာ်န့ၣ်မး နတလိၣ်ဟဲက့ၤယီၢ်လီၤဘၣ်နီၤ. ဒီးဖဲလီၤဒုဒီးအဝဲဒ်အမိၢ်ပၢ်တဲအီၤအသိး အဝဲတဲဝဲန့ၣ် အၢတဲ, ဒီးသးဟဲက့ၤယီၢ်လီၤ, သုမ့ၢ်တအဲၣ်ဘၣ်ဒု သးတဟဲက့ၤဘၣ်နီၤ. သနာ်က့ဒု ပှၤပိာ်မုၣ်ဝဲန့ၣ်ဒု သးအဲၣ်အီၤနီၤ, တကးဒံးဘၣ်န့ၣ် တုၤလၢအဝဲဖီဒၣ်သ့ၣ်မနုၤန့ၣ် အီၣ်ဝံၣ်မးနီၤ, အဝဲတဲဝဲဒၣ် တဲပျးန့ၢ်အဝဲအမိၢ်ပၢ်န့ၣ်. လီၤဒုဒီးအမိၢ်ပၢ်ဒီးတဲဝဲအီၤန့ၣ်, ဖီအီၣ်မနုၤဒုအဝံၣ်ဆၢတဘၢဘၢန့ၣ်လဲၣ်နီၤ. ဒီးဖဲလီၤဒုဒီးအဝဲတဲဒၣ်အမိၢ်န့ၣ် တဲဒၣ်အံၤဒုမိၢ်တဲ, နမ့ၢ်တနာ်ဘၣ်ဒု သးကဟဲက့ၤကၠီၤပျးအီၤန့ၢ်နၤနီၤ, ဒီးနအီၣ်ဒုဒီး ဝံၣ်တဝံၣ်န့ၣ် နသ့ၣ်ညါလီၤမးနီၤ. တဘျီဒုဒီး ဖဲလီၤဒုဒီး အဝဲဒုဟံးထီၣ်ဝဲဒၣ် ကူကၤလၢအဂ့ၤအဝါသ့ၣ်တဖၣ်လီၤဒုဒီး အဝဲလဲၤထီၣ်ကဒါလီၤနီၣ်တၢၢ်ဖီအပှၢ်တဘ့ၣ်န့ၣ်ပူၤလီၤနီၤ. လဲၤထီၣ်လီၤဒု ဖဲလီၤဒု လဲၤကၠီၤန့ၢ်ဝဲဒၣ်ကူကၤလၢအဂ့ၤထီၣ်တစဲးန့ၣ်သု. လဲၤကၠီၤလီၤဒု မ့မ့ၢ်လၢနီၣ်တၢၢ်ဖီဖါဒ့တခီဒု ထံၣ်ထီၣ်ဝဲစီၤပၤဖိခွါလီၤဒုဒီး ပှၢ်တဘျီန့ၣ်ဒု အဲၣ်ဝဲကွံဝဲဂ့ၤမးနီၤ. အဲၣ်ဝဲကွံဝဲလူၤဝဲဘူၣ်လံတဘျီဒု မ့မ့ၢ်နီၣ်တၢၢ်ဖီတခီဒု ပှၢ်အပုၢ်န့ၣ်လူၤရ့ဝဲဒၣ်လီၤစီၤပၤဖိခွါအဃိန့ၣ်ဒု အဝဲမဲာ်ဆှးဒိၣ်မးလီၤ. ဘၣ်မနုၤအဃိလဲၣ် အဝဲမ့ၢ်ပှၤလၢအဖှီၣ်အယာ်တၢ်တအိၣ်တၢ်တယၢၤအဃိန့ၣ်ဒုဒီး အဝဲဒုကွၢ်ဝဲဒၣ်စီၤပၤဖိခွါမဲာ်မးတဘူၣ်ဘၣ်. မ့မ့ၢ်လၢအပုၢ်တခီတၢ်ဖိသၣ်တကျၢၤတကျါဘၣ်ယါန့ၣ်ဒု ပှၤမ့ၢ်ဆီၣ်အီၤဒီးအဝဲမုာ်လီၤနီၤ. ဒီးဖဲလီၤဒုဒီး စီၤပၤဖိခွါလဲၤကၠီၤန့ၢ်ဝဲဒၣ်လီၤကိးကၤလီၤဒုဒီး အဝဲလဲၤဟ့ၣ်ဒုးဝဲဒၣ် နီၣ်တၢၢ်ဖီဒီးပုၢ်ခွါန့ၣ်နီၤ. သနာ်က့နီၣ်တၢၢ်ဖီဒီး တလီၤကီဝဲဘၣ်. ဘၣ်မနုၤအဃိလဲၣ်န့ၣ် အဝဲဒုတဲဝဲဒၣ်စီၤပၤဖိခွါန့ၣ်နီၤ, တဲဒၣ်နဟ့ၣ်ဒုးကလီသးယါဒီး သးဟံးတဘူၣ်ဘၣ်နီၤ. ဒီးဖဲလီၤဒုဒီး အဝဲတဲဝဲန့ၣ်, တဲဘၣ်မနုၤအဃိလဲၣ်တဲဝဲ, ဒီး သးဟ့ၣ်ဒုးနၤန့ၣ် သးဟ့ၣ်ဒုးနၤတၢ်သူၣ်အိၣ်သးအိၣ်လီၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢနအိၣ်လၢပှၢ်လၢ်ကျါယါဒုဒီး ဒီးနကူနကၤဒီး တမ့ၢ်လၢအိၣ်ဒီဒူၣ်ဒီထၢအံၤဘၣ်အဃိန့ၣ်ဒုဒီး တသ့ဖဲသ့တၢ်ဟဲမၤစၢၤနၤလီၤနီၤ. ပှၢ်ဖဲလီၤဒုဒီး မ့မ့ၢ်လၢအပုၢ်တခီဒု အဝဲဒုပှၤဟ့ၣ်ဒုးအဖိသၣ်ဒီးဟံးဝဲလီၤ. မ့မ့ၢ်နီၣ်တၢၢ်ဖီကစၢ်တၢ်မုၣ်ကနီၤဖိထီၣ်လၢယါန့ၣ်လီၤဒုဒီး အဝဲမဲာ်ဆှးယဲနီၤ, ဟံးဝဲတဘျီဃီဒီးဟံးဝဲတဘူၣ်ယဲဘၣ်. ဒီးစီၤပၤဖိခွါသနာ်က့န့ၣ်ဒု အတၢ်ဟ့ၣ်န့ၢ်ဆူၣ်အီၤနီၤ, ဟ့ၣ်န့ၢ်ဆူၣ်လီၤ နီၣ်တၢၢ်ဖီန့ၣ်ဟံးဝဲယဲလီၤနီၤ. ဒီးဖဲလီၤဒုးဒီး အဝဲလဲၤအိၣ်ဝဲဒၣ်နီၣ်တၢၢ်ဖီ ဖဲနီၣ်တၢၢ်ဖီဒဲန့ၣ်ဒုး ဒီးမၤဝဲတၢ်တဂီၤလီၤဒုး အဝဲတဲဝဲဒၣ်နီၣ်တၢၢ်ဖီန့ၣ်, တဲဒၣ်နီၣ်တၢၢ်ဖီ တဲခွါမုၣ်ဧၢ တဲ အံၤဒုး ဒီးမ့ၢ်နမ့ၢ်ဖီကသူထံဒီးနဖီန့ၣ်လီၤ အပိၢ်တစဲးဒုးကသ့ယၤနီၤ. ဘၣ်မနုၤအဃိလဲၣ်န့ၣ် သးအဲၣ်ဒိးက့ၤကၠီၤဒုးအီၣ်သးမိၢ်သးပၢ်ယ့နီၤ. တဘျီဒုးဒီးနီၣ်တၢၢ်ဖီတခီဒီး အဝဲတဲဝဲန့ၣ် တဲဝဲ သးဖီသ့လီၤမးနီၤ. တဘျီဒုးနီၣ်တၢၢ်ဖီန့ၣ် က့ၤထၢၣ်ဖီဒၣ် မ့ၤဖိထံဖိလၢဂီၤဂီၤသီသီဝံၤလီၤဒုး ဖဲလီၤဒုးဒီးအတၢ်န့ၣ်ဒုး ဖီကသူထံန့ၣ်အါယ့နီၤ. ဖီကသူထံအါလီၤဒုး ဖီဝံၤလီၤဒုး အဝဲလဲၤကျီန့ၢ်ဝဲဒၣ်လီၤ ပီၤတပီၤနီၤ. လဲၤကျီဒၣ်ပီၤတပီၤလီၤ လူလီၤဝဲဒၣ်လၢပီၤကိးန့ၣ် လၢဝၣ်ပီၤကိးန့ၣ်သုနီၤ. လူလီၤဝဲဒၣ်လၢဝၣ်ပီၤကိးလီၤဒုး ဖဲလီၤဒုးဒီး တုၤမ့ၢ်လၢအသ့ၣ်အီၣ်မ့ၤအီထံဝံၤလီၤဒုး မ့မ့ၢ်ကစီၤပၤဖိခွါန့ၣ်ဒုး အဝဲကၠီၤထီၣ်ဝဲကသူထံလၢဝၣ်ပီၤလီၤဒုးဒီး အဝဲတဲထီၣ်ဝဲဒၣ်နီၣ်တၢၢ်ဖီဒီပုၢ်န့ၣ် တဲဒၣ်အံၤဒုးသးကက့ၤလီၤလၢ သးမိၢ်သးပၢ်အိၣ်တထံၣ်နီၤ. တဘျီဒုးဒီး အဝဲကၠီၤထီၣ် ကသူထံလၢဝၣ်ပီၤတပီၤလီၤဒုးဒီး အဝဲက့ၤလီၤဝဲန့ၣ် က့ၤလီၤဘျီဒုး က့ၤက့ၤက့ၤတုၤလီၤဒုး က့ၤတုၤဒီး အဝဲဒၣ်န့ၣ် ဘၣ်ဆၢကတီၢ်ဝဲဒၣ်လၢအမိၢ်ပၢ်ခံဂၤန့ၣ်ဒုး အီၣ်မ့ၤန့ၣ်သုနီၤ. တုၤမ့ၢ်လၢအမိၢ်ပၢ်ခံဂၤန့ၣ် အီၣ်မ့ၤလီၤဒုး ဖဲလီၤဒုးဒီး အဝဲတဲဝဲဒၣ်အမိၢ်ပၢ်နီၤ. တဲဒၣ်အမိၢ်ပၢ်ဧၢ တဲဝဲ အံၤဒုး သးကဟဲက့ၤကၠီၤဒုးအီၣ်သုကသူတခါနီၤ. အဃိန့ၣ်ဒုးဒီး သုအီၣ်ဝဲတထံၣ်နီၤ. ဖဲဖဲန့ၣ်လီၤဒုးဒီး အဝဲဒုးလူလီၤန့ၢ်ဝဲဒၣ်အမိၢ်ပၢ်န့ၣ် လၢလီၢ်ခီနီၤ. မ့မ့ၢ်လၢအမိၢ်အပၢ်တခီဒုးကွၢ်ဒုး သးဘၣ်အၢဝဲယ့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲဒုးတအီၣ်ဘၣ်တၢ်လၢဝၣ်ပီၤနီတဘျီဘျီဒီး မ့မ့ၢ်ဖိခွါဒုး အဝဲဒုးတသးဘၣ်အၢဝဲဘၣ်နီၤ, အီၣ်ဝဲဝံၤလီၤ. ဖဲဖဲလီၤဒုးဒီး အမိၢ်န့ၣ်ဒုး တဲထီၣ်ဝဲဒၣ်ဖိခွါန့ၣ် တဲဒၣ်ဖိခွါဧၢ တဲ နဒုးနအီၣ်ကသူထံတခါအံၤဝံၣ်ဒုး သးဝဲဒၣ်ဒုး သးအီၣ်တဝံၣ်ဘၣ်နီၤ, ဒီးသးကွၢ်လီၤဒုး တဝံၣ်တဆၢဘၣ်နီၤ, ကဲဒၣ်ဟ့ၣ်ယိၤထံကသူထံပူၤလူပီၢ်လီၤယၤဒုး သးအီၣ်တဝံၣ်ဘၣ်, တကးဒံးဘၣ်န့ၣ် ခီဖျိတၢ်ပိာ်မုၣ်တဂၤ တၢ်တအိၣ်တယၢၤအဃိန့ၣ်ဒုးဒီး အဝဲဘိးမးန့ၢ်ဝဲ နၤလၢဝၣ်ပီၤဝံၤယ့ၣ်လီၤနီၤ. အဃိန့ၣ်ဒုး သးဝဲဒုးသးအီၣ်တဝံၣ်ဘၣ်, နဲနအီၣ်မ့ၤဝံၣ်ဒီးနအီၣ်န့ၣ်နီၤ. ဒီးမိၢ်ဝၤခံဂၤန့ၣ်ဒုး အီၣ်ခီခီလီၤတဲဝဲဒၣ်ခီခီန့ၣ် အီၣ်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 မ့ၤဝံၤလံအဒၣ်န့ၣ်, အီၣ်မ့ၤဝံၤလီၤဒုးဒီး မ့မ့ၢ်လၢ ကစီၤပၤမါတခီဒုးဒီး အဝဲတချုးလၢ လဲၤသ့တ့ၢ်လီခီဒံးဆၢကတီၢ်န့ၣ်သုနီၤ. အဝဲအိးထီၣ်ဘၣ်ဝဲဒၣ်လၢအဖိခွါဟဲက့ၤကၠီၤန့ၢ်အကသူထံတခါန့ၣ်ဒုး တၢ်ဘၣ်သူၣ်ဘၣ်သးမုာ်မးနီၤ, ဒီးဝံၣ်အီၤဒီးဝံၣ်လီၤဆီမးနီၤ. တဘျီန့ၣ်ဒုး အဝဲတဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢ တဲဝဲ တဲဒၣ်အၢ ကသူထံဂၤဒုးတဲ ကွၢ်လီၤဒီး လီၤဃးတဝံၣ်တဆၢဘၣ်တဲ, သနာ်က့ဒုး နအီၣ်ကွၢ်တထံၣ်တဲဝဲ, တဲလီၤဆီမးနီၤ. အဃိန့ၣ် တဲပဖိခွါဟဲက့ၤတဲဝဲသနာ်က့ဒုး ပတနာ်အီၤဘၣ်, ခဲခါအံၤဒုးဒီး နအီၣ်ပၠးန့ၢ်ကွၢ်တထံၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢအဝၤဒုး တၢ်အီၣ်မ့ၤကဝံၤလီၤဒီး တဘျီဒုး အဝဲတဲဝဲဒၣ် အမါန့ၣ် တဲဒၣ်မုၢ်ဘှၢ်ဧၢ တဲဝဲ, ဒီးမ့ၢ်အဝံၣ်ဆၢထဲထဲလဲၣ် တဲဝဲ, သးကွၢ်လီၤဒီးတဝံၣ်တဆၢဘၣ်သးလဲၣ်နီၤ. ဒီးမ့မ့ၢ်လၢအမါတခီဒီး အဝဲတဲဝဲန့ၣ် တဲဒၣ်အၢ တဲဖုဘှၢ်ဧၢ တဲ, ဒီးဝံၣ်ဂ့ၤတဝံၣ်ဂ့ၤ နအီၣ်ပၠးန့ၢ်တထံၣ်ဧဲ တဲဝဲ. တဘျီဒုးဒီး ဖဲလီၤဒုးဒီး အဝၤသနာ်က့ဒုး အီၣ်ပၠးန့ၢ်ဝဲန့ၣ်, အီၣ်ပၠးလီၤဒုးဒီး ဖဲလီၤဒုး အတၢ်န့ၣ်ဝံၣ်လီၤတပှၢ်တၢၢ်နၤဧၢ. ဝံၣ်သပှၢ်ကတၢၢ်လီၤဒုး အဝဲတဲဒီးအဝဲအမါန့ၣ် တဲဒၣ်မုၢ်ဘှၢ်ဧၢ တဲ ဒီးကသူထံဂၤဒီးဝံၣ်ကၠီကဒီးတဲဝဲ. အဃိန့ၣ် မၤအါထီၣ်မ့ၤဖိတစဲးဖိနၤ, ဒီးအဝၤန့ၣ်အီၣ်ဒီးဝဲဒၣ်မ့ၤဖိတစဲးဖိနၤ, အီၣ်ဝဲဒၣ်လီၤကသူထံန့ၣ်. မ့မ့ၢ်အမါတခီဒီး အီၣ်ဃိးဝဲဒၣ်ကသူထံန့ၣ် လဲၤကိးန့ၣ်နီၤ. ဒီးဖဲလီၤဒုး အဖိခွါန့ၣ်ကွၢ်ဒၣ်အမိၢ်ဒီးပၢ်န့ၣ် အီၣ်ဝဲဒၣ် တၢ်ပိာ်မုၣ်တဂၤန့ၣ် ကသူထံဝံၣ်အဃိန့ၣ်ဒုး အဝဲတဲဝဲပျံၤဝဲယ့ၣ်နီၤ. တဲဒၣ်မိၢ်ပၢ်ဧၢ တဲဝဲ, အံၤဒုးဒီးသုအီၣ်ကသူထံကလၢာ်တဲဝဲ, ဒီးပာ်တီၢ်န့ၢ်သးတစဲးဖိယ့ၣ်နီၤ. မ့မ့ၢ်လၢအမိၢ်ပၢ်တခီတၢ်တဲအီၤယ့ၣ်လီၤနၤ. ဒီးတၢ်တဲအီၤဒီးဖိခွါဧၢ, ဒီးလိၣ်ပာ်တ့ၢ်ဝဲလဲၣ်နီၤ, နဲနလဲၤအီၣ်ဘၣ်မးမးဒီးနီၤ. ဒီးဖဲလီၤဒုးဒီး ပှၤသ့ၣ်ညါဝဲဒၣ်လၢအမိၢ်ပၢ်ခံဂၤဒုး အတၢ်အီၣ်ကသူထံဝံၣ်လံတကးဒံးဘၣ်န့ၣ်ဒုး မ့မ့ၢ်လၢအမိၢ်ပၢ်ခံဂၤန့ၣ်ဒီး တဲလိာ်သးလံနီၤ. တဲဒၣ် ပဖိခွါဃုပှၤပိာ်မုၣ်တဂၤဒုး တမ့ၢ်ပှၤကလီကလးဘၣ် ဖုဘှၢ်တဲ, ပှၤဝဲဒုးပှၤကနးလီၤ တဲဝဲ. ဘၣ်မနုၤအဃိလဲၣ်န့ၣ် ပအီၣ်ဘၣ်ဖဲအစုလီၢ်ခီၣ်ခိၣ်အကသူထံဖိယိယိမးတဲ, ဒီးအဝံၣ်အဘဲလီၤဆီတဘၢဘၢဒုးတဲဝဲ. အဃိန့ၣ်ဒုး ပမ့ၢ်ထံၣ်ဘၣ်လၢအကစၢ်ဒုးတဝဲ ဘၣ်ဒီးကဂ့ၤဖးဒိၣ်ညါနီၤ. ပှၢ်ဖိခွါဒုး ကနၣ်ဝဲဒုးဘၣ်နၢ်လံနီၤ. အဝဲန့ၣ်ဒုးဘၣ်သ့ၣ်ဒီးအမိၢ်ဒုးဘၣ်သးန့ၢ်အီၤတၢ်ပိာ်မုၣ်နီၤ. တဘျီဒုးဒီးဖဲလီၤဒုးဒီး ပှၢ်ဒီးမိၢ်ဝၤခံဂၤန့ၣ်ဒုး အဝဲအီၣ်ဝဲကသိထံလီၤဒုး ပကြၢးဝဲပှၤကစၢ်ယံၤလီၤနၤဧၢ. ပကြၢးလီၤဒုးဖဲလီၤဒုးဒီး အဝဲတဲဒၣ်ဖိခွါန့ၣ်, တဲဒၣ်ဖိခွါဧၢ တဲဝဲ, အံၤဒုး နတၢ်ပိာ်မုၣ်တဂၤဒုး ဘၣ်ဒီးကမ့ၢ်ပှၤလၢအကနးတဂၤလီၤနီၤ. တကးဒံးဘၣ်န့ၣ် ဘၣ်ဒီးဒုးဒိၣ်တၢ်ဒီးကဂ့ၤယံၤလီၤ. သူၣ်ကဂ့ၤသးကဝါယံၤလီၤနီၤ. တဘျီန့ၣ်ဒုးဒီး မ့မ့ၢ်အဖိခွါတခီဒီး အဝဲတဲဝဲအမိၢ်ပၢ်န့ၣ် တဲဒၣ်အၢ တဲ ပၢ်မိၢ်ဧၢ တဲဝဲ, အံၤဒုး တၢ်ပိာ်မုၣ်တဂၤဒုးမ့ၢ်ပှၤလၢအကနးလီၤနီၤ. သနာ်က့ဒီး အဝဲမ့ၢ်ပှၤဖိၣ်ဃဲသနာ်က့န့ၣ် အသူၣ်ဂ့ၤသးဝါဒိၣ်မးလီၤနီၤ. ဒီးဖဲလီၤဒုးဒီး အဝဲဒုး အဝဲတဲဝဲဒၣ်အမိၢ်န့ၣ် တဲတဲလီၤဒုး အမိၢ်သနာ်က့ဒီး အဝဲတဲဒီးဝဲဒၣ်အဖိခွါန့ၣ်နီၤ. တဲဒၣ်ဖိခွါဧၢ တဲ အံၤဒုးနမ့ၢ်လဲၤဟးဒီးလၢခံဒုးဒီး ဒီးနဟဲက့ၤကၠီၤဒုးအီၣ်ဒီးပှၤကသိထံခါကသ့ယၤနီၤ. တကးဒံးဘၣ်န့ၣ်ဒုး လၢခံလၢခံလီၤဒုးဒီး ဘၣ်သ့ၣ်ဒုး မိၢ်ပၢ်ဒုးကဘၣ်သးန့ၢ်အဝဲပိာ်မုၣ်အံၤနီၤ. ပှၢ်အဖိခွါတခီနၢ်ဟူအဒ်န့ၣ်အဃိဒုး အဝဲသူၣ်ခုသးခုလီၤနီၤ. တဘျီအဝဲတဲဒၣ်မိၢ်ပၢ်န့ၣ်, တဲဒၣ်မိၢ်ပၢ်ဒီး ကိၢ်တဂ့ၤဒုး သးလဲၤမ့ၢ်တုၤဒီးတဘျီဒုးဒီး သးကဟဲက့ၤကၠီၤန့ၢ်သုအါန့ၢ်ဒံးနီၤ. ပှၢ်ဖဲလီၤဒုးဒီး အတၢ်န့ၣ်ဒုး တယံာ်တမီၢ်ယံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အမိၢ်အီၤဒုးတဲအီၣ်တဲလီၤဒၣ်န့ၣ်ဒုး အဝဲဘၣ်သးန့ၢ်အဖိခွါလံအဃိန့ၣ်ဒုး အဖိခွါသနာ်က့ဒီး အဝဲကျဲးစၢးဝဲယံၤလီၤနီၤ. သနာ်က့ဒီးအဖိခွါဒုး တစးအဲၣ်ဒံးဝဲဒၣ်နီတဖီတယံာ်ဘၣ်နီၤ. ဖဲဖဲလီၤဒုးဒီး အဖိခွါသနာ်က့ဒီး ဆိကမိၣ်ဝဲအံၤဒုး မ့ၢ်လဲၤလီၤတဘျီဒုး ကဃ့စးအဲၣ်ဝဲဒၣ်နီတဖီယံၤလီၤနီၤ. ဒီးတၢ်တယံာ်တမီၢ်လီၤဒုးဒီး အဝဲလဲၤဒီးဝဲဒၣ်လၢနီတဖီသ့ၣ်အအိၣ်န့ၣ် လဲၤဒီးဝဲနီတဖီအိၣ်လီၤဒုး လဲၤတုၤတဘျီဒုး ဖဲလီၤဒုးဒီး အဝဲလဲၤကိးဝဲဒၣ်နီတဖီဖးဒ့န့ၣ် လဲၤတဲဒၣ်ဝ့ၢ်ဖးဒ့ ဝ့ၢ်ဖးဒ့. ပှၢ်ဖဲလီၤဒုးဒီး မ့မ့ၢ်နီတဖီပုၢ်တခီဒီးကွၢ်လီၤဒုး တဲ ကၠီဟဲတုၤလံမၢ်နီၤ. ပှၢ်ဝဲဒုးတၢ်ဖိသၣ်ဒီး ထံၣ်ဒီးဝဲဒၣ်ကစီၤပၤဖိခွါဒီး အဝဲမုာ်လီၤဝဲလီၤနီၤ. ဖဲဖဲလီၤဒုးဒီး တၢ်န့ၣ်မ့မ့ၢ်နီတဖီတခီန့ၣ်ဒုး အဝဲဒုးလဲၤထီၣ်ကျီဝဲဒၣ်နီၣ်လၢအဃုာ်ပူၤန့ၣ် လဲၤထီၣ်ကျီနီၣ်ဝဲဒၣ်လၢအဃုာ်ပူၤလီၤဒုး ဖဲလီၤဒုးဒီး အဝဲဒုး ကစီၤပၤဖိခွါန့ၣ် လဲၤကျီဒုးဒီး လဲၤကွၢ်ဝဲဒၣ်ဝးဝးဝ့ၢ်ဝ့ၢ်န့ၣ်နီၤ. ဘၣ်လဲၤကွၢ်ဝးဝးဝ့ၢ်ဝ့ၢ်လီၤဒုး ဖဲလီၤဒုးဒီး အဝဲထံၣ်ဝဲဒၣ်နီတဖီမးလီၤဒုးဒီး အဝဲဒုးသူၣ်ကညီၤသးကညီၤဝဲယံၤ သနာ်က့ဒီး အဝဲမၤဝဲတဘၣ်ဘၣ်နီၤ ဒ်သိးနီတဖီမးအသိးန့ၣ်ဒုး တဘျီဒုးဒီး အဝဲဟဲက့ၤဆ့ၣ်နီၤဝဲဒၣ်လၢနီတဖီအဒဲပူၤန့ၣ် ဟဲက့ၤဆ့ၣ်နီၤလီၤဒုး အိၣ်ခိးဝဲဒၣ်နီတဖီ နီတဖီဒုး ဖဲလီၤဆၢကတီၢ်လီၤဒုးဒီး အဝဲဒုးကစီၤပၤဖိခွါဒုး တၢ်လဲၤဟးမးမးမးယါလီၤဒုးဒီး ဒ်သိးအဝဲရ့လိာ်သးတမဲာ်ဆှးလီၤဝဲဒၣ်လၢ ကစီၤပၤဖိခွါဒိၣ်ဒိၣ်အံၤဘၣ်နီၤ. တၢ်တဘျီန့ၣ်လီၤဒုးဒီး အဝဲဟဲက့ၤဖီယံၤဝဲဒၣ်အပုၢ်မ့ၤန့ၣ်နီၤ. ဟဲက့ၤဖီယံၤအပုၢ်မ့ၤပုၢ်ထံလီၤဒုးဒီး ဖီအီၣ်ဝဲဒ်ညီနုၢ်အသိး ဖီဝဲကသူထံန့ၣ်သုနီၤ. ဖီကသူထံလီၤဒီး ဖဲလီၤဒုးဒီး သၢဂၤန့ၣ်ဒုး အီၣ်ဝဲမ့ၤန့ၣ် အဝဲမ့ၤလီၤဒုး ဆၢကတီၢ်ဘၣ်လၢမံလီၤဒီး မံဝဲန့ၣ် ပှၢ်မ့မ့ၢ်နီတဖီအပုၢ်ဒုး သဒါဒုးတဘျီန့ၣ်ဒုး အဝဲဒုးရ့ဝဲဒၣ်လီၤ ကစီၤပၤဖိခွါဘူးထီၣ်ဘူးထီၣ်အဃိန့ၣ်ဒုးဒီး အဝဲမုာ်လီၤဝဲနီၤ. တဘျီန့ၣ်ဒုး ကစီၤပၤဖိခွါသနာ်က့လဲၤမံလီၤဖဲန့ၣ်လီၤဒုးဒီး အဝဲဒုးတနီၣ်မံဝဲဒၣ်လီၤ အနီၢ်လီၤဘၣ် ဟဲမံဝဲဒၣ်လီၤကစီၤပၤဖိခွါလၢတၢ်မဲာ်ညါနီၤ. ပှၢ်ဖဲလီၤဒုးဒီး မ့မ့ၢ်ကစီၤပၤဖိခွါဒုး အဝဲဒုး အဲၣ်ဝဲပှၤနီၢ်ယံၤနီၤ ပှၤပုၢ်သနာ်က့န့ၣ် အဲၣ်ဝဲယံၤလီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤဒုး တုၤမ့ၢ်ဒီးလၢမုၢ်ဝါလီၤဒုး တချုးလၢနီတဖီလဲၤဒၣ်ဒံးဆၢကတီၢ်န့ၣ်သုနီၤ. နီတဖီဖီတၢ်လီၤဒုးဒီး အဝဲတဲဒၣ်နီတဖီန့ၣ် တဲဒၣ်ခွါမုၣ်ဧၢတဲ အံၤဒုး သးကတဲနၤတထံၣ်နီၤ ဒီးနမ့ၢ်ဖီကသူန့ၣ် နဖီန့ၢ်လီၤသးမိၢ်သးပၢ်အဂီၢ်ကသ့ယါနီၤ. ဒီးဖဲလီၤနီတဖီသနာ်က့ အဝဲတဲဝဲန့ၣ် အၢ တဲဝဲ သးဖီသ့လီၤမးနီၤ. တဘျီန့ၣ်ဒီး နီတဖီဒုးတၢ်အဝဲဒုးအိၣ်ဝဲဒၣ်လၢပှၢ်လၢ်ကျါယါန့ၣ်လီၤဒုးဒီး အဝဲဃုအီၣ်ပာ်ဝဲဒ့ၣ်ဖိညၣ်ဖိဒုးအိၣ်ဝဲထီဘိနီၤ. လိာ်ဃ့အီၣ်ပာ်ဝဲဒၣ်လၢမ့ၣ်အူခိၣ်န့ၣ် ဒီးဖဲလီၤဒုးဒီး အဝဲဖီဒ်ညီနုၢ်အသိးန့ၣ်နီၤ. ဖီအဝဲကသူဟဲကၠိထံန့ၣ်နီၤ ကသူဆၢန့ၣ် ဖီအီၣ်ဝဲဝံၤလီၤဒုး ဖဲလီၤဒုးဒီး အဝဲလဲၤကျီဒီးဝဲဒၣ်ဝၣ်ပီၤခံပီၤနီၤ. ဘိးပာ်န့ၢ်ဝဲဒၣ်ကစီၤပၤဒီမိၢ်ဝၤခံဂၤန့ၣ်ဂၤပီၤပီၤနီၤ. ဖဲဖဲန့ၣ်လီၤဒုဒီး တၢ်န့ၣ်ဒု တချုးလၢအဝဲလဲၤထီၣ်လၢဃုာ်ပူၤဆၢကတီၢ်လီၤဒုဒီး စီၤပၤဖိခွါန့ၣ်ဃ့ကးအီၤနီၤ. စီၤပၤဖိခွါဃ့ကးအီၤသနာ်က့န့ၣ်ဒု အဝဲတဲဝဲဒၣ်စီၤပၤဖိခွါနီၤ, တဲဒၣ် သးဝဲဒၣ်ဒု သးအဲၣ်နၤတဘူၣ်ဘၣ်နီၤ. ဘၣ်မနုၤအဃိလဲၣ် သးမ့ၢ်ပှၤလၢအဖှီၣ်အယာ်နီၤ, ဒီးမ့ၢ်ပှၤလၢအဖိၣ်ဃဲအဃိန့ၣ်ဒု နမ့ၢ်လၢသၢထံဖိခွါ စီၤပၤဖိခွါအဃိန့ၣ်ဒုဒီး သးအဲၣ်နၤတဘူၣ်ဘၣ်နီၤ. တကးဒံးဘၣ်န့ၣ်ဒု ခဲကဒီး မိၢ်နပၢ်ဒု ကဝီၤလီၤသးနီၤ, ဒီးသးကက့ၤပိာ်နခံအီၤဒီး သးက့ၤပိာ်နခံတဘူၣ်ဘၣ်. မ့မ့ၢ်ကစီၤပၤဖိခွါန့ၣ်ဒု အဝဲတဲဝဲဒၣ်နီၢ်တၢၢ်ဖီန့ၣ်, တဲဒၣ်ခွါမုၣ်တဲ တလိၣ်ဘၣ်တဲဝဲ, ဘၣ်မနုၤအဃိလဲၣ်န့ၣ် ခဲခါန့ၣ် သးမိၢ်သးပၢ်ဒီးဘၣ်သးနၤလီၤနီၤ. ဒီးဖဲလီၤဒုဒီး မ့မ့ၢ်နီၢ်တၢၢ်ဖီဒီး အဝဲတဲဝဲန့ၣ်, တဲတဲတဲလီၤဒီး ပှၤနီၢ်တၢၢ်ဖီန့ၣ်ဒု ကစီၤပၤဖိခွါတဲတဲယံာ်လီၤဒုဒီး အနၢ်လီၤယံာ်လီၤနၤ. အဝဲအဲၣ်ဘၣ်ဝဲဒၣ်ကစီၤပၤဖိခွါယံာ်လီၤနီၤ. အဲၣ်ဘၣ်လီၤဒုဒီး အဝဲတဲဝဲဒၣ်ကစီၤပၤဖိခွါတမံၤဒီး အံၤဒုသးကတဲနၤ တဲဝဲ, နမ့ၢ်အဲၣ်လီၤသးဒုဒီးတဲ ဒီးနကဘၣ်ကွၢ်ထွဲယသးပုၢ်ဒုဂ့ၤဂ့ၤဝါဝါယံာ်လီၤနီၤ. ဘၣ်မနုၤအဃိလဲၣ်န့ၣ် သးမ့ၢ်လဲၤပိာ်နခံဒုဒီး သးပုၢ်သနာ်က့ဒုကဘၣ်လဲၤပိာ်သးခံလီၤနီၤ. မ့မ့ၢ်လၢကစီၤပၤဖိခွါတၢ်တဲဝဲန့ၣ် တလိၣ်ကိၢ်ဘၣ်နီၤ, တၢ်တဖၣ်န့ၣ်န့ၣ် သးမၤသ့လီၤနီၤ. ဘၣ်မနုၤအဃိလဲၣ်န့ၣ် တုၤမ့ၢ်နမ့ၢ်ဟံးအီၤသးလီၤဒုန့ၣ် သးနပုၢ်သနာ်က့န့ၣ် ကဲထီၣ်သးပုၢ်ယံာ်လီၤ. အဃိန့ၣ် သးက့ၤထွဲကွၢ်ထွဲဂ့ၤဂ့ၤဝါဝါလီၤနီၤ. သးကက့ၤကိးလၢသးနိၣ်ထီၣ်ပြးသးအိၣ်လီၤဒီး သးခ့သးပှၤသ့ၣ်တဖၣ်န့ၣ် ကကွၢ်ထွဲအီၤတကးဒံးဘၣ်န့ၣ် အလီၢ်အကျဲသ့ၣ်သးကမၤမိၢ်မိၢ်နီၢ်နီၢ်ယံာ်လီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်နီၢ်တၢၢ်ဖီဒ်န့ၣ်အဃိ နီၢ်တၢၢ်ဖီသနာ်က့ဒုကနၣ်ဝဲဒီးဘၣ်နၢ်အဃိန့ၣ်ဒီး နီၢ်တၢၢ်ဖီန့ၣ်တဲဝဲအီၤန့ၣ် နမ့ၢ်ဟဲလၢခံတဘျီဒီး သးကက့ၤပိာ်နခံဒၣ်ဝဲနီၤ. တဘျီဒုဒီး ဖဲလီၤဒုဒီး အဝဲသူၣ်ခုသးခုဝဲယံာ်လီၤနၤဧၢ, ကစီၤပၤဖိခွါန့ၣ် သူၣ်ခုသးခုတဘျီန့ၣ်ဒု ဖဲလီၤဒုဒီး အဝဲတဲဝဲဒၣ်နီၢ်တၢၢ်ဖီန့ၣ် အံၤဒုတဲ ခွါမုၣ်တဲ မ့ၢ်ယဲသုသးကက့ၤဆိသးမိၢ်သးပၢ်အိၣ်တထံၣ်နီၤ. တဘျီဒုဒီး အဝဲဟံးထီၣ်ဝဲဒၣ် ကသူထံအပီၤခံပီၤလီၤဒုဒီး အဝဲက့ၤဒၣ်ဝဲန့ၣ် က့ၤက့ၤက့ၤတုၤဒီးဝဲဒၣ်လၢ နိၣ်ထီၣ်ပြးသးလၢအမိၢ်ပၢ်အိၣ်လီၤဒု ပှၤအမိၢ်ပၢ်ဒီးအီၣ်ပှၤကသူထံဝံၣ်နီၤ. အဝဲကရီကးဝဲယံာ်လီၤ. သံကွၢ်ဒၣ်ဖိခွါန့ၣ် နထံၣ်ဒီးဖိခွါမဲာ်ဒီးသံကွၢ်တဘျီဃီလီၤနီၤ. တဲဒၣ်ဖဲလဲၣ်ဖိခွါတဲ ဒီးနဟဲက့ၤကၠီၤန့ၣ် မိၢ်ဒီးပၢ်ကသူထံလီၤယၤနီၤ. တဘျီဒုဒီး ဖဲလီၤဒုဒီး အဖိခွါန့ၣ်ဒု အတၢ်ထုးထီၣ်ပၠးန့ၢ်အီၤတပီၤနၤဧၢ. ထုးထီၣ်ပၠးန့ၢ်အီၤတပီၤလီၤဒုဒီး အတၢ်ဘူးလီၤန့ၢ်အီၤဒုလီၢ်ခီပူၤန့ၣ်နီၤ. တၢ်ကစီၤပၤတအီၣ်တၢ်လၢပီၤဝံၤဘၣ်နီၤ. ဒီးဖဲလီၤဒုဒီး ဒီးမၤဝၤခံဂၤန့ၣ် အီၣ်ဃိးဝဲညါန့ၣ်နီၤ. ဒ်သိးအဝဲအီၣ်ဃိးဘၣ်ကသူထံတခါန့ၣ်လီၤဒု လီၤဃာ်လၢအဂံၢ်အဘါအီၤဒီးဟဲထီၣ်အံၤနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု တဲဝဲဒၣ်ဖိခွါန့ၣ် တဲဖိခွါဧၢ တဲဝဲ အံၤဒုပှၢ်ကသူထံတခါဒုဝံၣ်မးနီၤ. တကးဒံးဘၣ်န့ၣ် မိၢ်ဒီးပၢ်အီၣ်လီၤနဘၣ်ဟီန့ၣ် လီၤဃာ်လၢမိၢ်ဒီးပၢ်န့ၣ် အဂံၢ်ထီၣ်တဘျီဃီလီၤနီၤ. အဃိန့ၣ်ဒုဒီး သူထံတခါဒု ပှၤလၢဖီတၢ်တဂၤဒု မ့ၢ်ပှၤပိာ်မုၣ်လၢကနၤလီၤနီၤ. အဃိန့ၣ်ဒုဒီး မိၢ်ပၢ်ဒုဘၣ်သးန့ၢ်နၤလီၤနီၤ. တဘျီဒု အဝဲအီၣ်ဃိးအီၣ်ဃိးသူထံလီၤဒု ပှၢ်အတၢ်ကလၢာ်လီၤနီၤ. အဖိခွါတဲဆီဒီး ဒီးမိၢ်ပၢ်ဧၢ ပာ်တီၢ်န့ၢ်သးကသူထံနီၤ. တဘျီဒုဒီး အဝဲတဲဝဲဒၣ် တဲနဲလဲၤန့ၣ် မၤမၤဒီးတဲ ဒီးဝဲဒု ပတလဲၤဘၣ်ဘၣ်ယၤဒုဒီး ဒီးပာ်တ့ၢ်နၤတသ့ဘၣ်နီၤ. အဃိနဲလဲၤဘၣ်မၤမၤယၤန့ၣ်ဒုဒီးတဲ နဲလဲၤအီၣ်ဘျဲန့ၣ်သုနီၤ. တဘျီဒုဒီး အဝဲသံကွၢ်ဒီးအဖိခွါန့ၣ် တဲအဖိခွါဧၢ တဲ တအိၣ်လီၤယၤတဲ မ့ၢ်အိၣ်ဒီး မၤဒီးနီၢ်တစဲးမးနီၤ. တဘျီဒု အဖိခွါန့ၣ် တၢ်ခံပီၤညါ ခံပီၤအဃိန့ၣ် ဖိခွါဟံးထီၣ်ဒီးတပီၤလီၤ ဖိခွါလူလီၤဒီးန့ၢ်အီၤ ပှၢ်ဖိခွါလူလီၤဒီးန့ၢ်အီၤလီၢ်ခီန့ၣ် ဒီမါဝၤခံဂၤန့ၣ် တဂၤတခွးန့ၣ်တဘျီန့ၣ်ဒု အီၣ်ဃိးဝဲဒၣ်န့ၣ်နီၤ. လၢအဂီၢ်န့ၣ်ဒု ဝံၣ်ဝံၣ်ဘဲဘဲဘၣ်အီၤဒိၣ်မးနီၤ. ပှၢ်ဖဲလီၤဒု အီၣ်ဃိးကသူထံအီၣ်မ့ၤအီထံဝံၤတဘျီဒု အဝဲအိၣ်သကိးက့ၤဝဲဒၣ်လီၤဖိခွါန့ၣ် တဲဒၣ်ဖိခွါဧၢ တဲဝဲ အံၤဒု ပှၤပိာ်မုၣ်လၢနဘၣ်သူၣ်နဘၣ်သးန့ၣ်တဂၤန့ၣ်ဒုတဲ နဟဲက့ၤကိးန့ၢ်န့ၣ်လီၤမးနီၤ. တဘျီဒု တဘျီဒု ဖဲလီၤဒုဒီး အတၢ်န့ၣ်ဒု အဝဲသူၣ်ခုသးခုလီၤလီၤဒု ဝါ အဝဲတချုးလဲၤဝဲဒၣ်နီၢ်တၢၢ်ဖီအိၣ်ဆၢကတီၢ်န့ၣ်ဒု အဝဲမၤထီၣ်ပာ်နီၢ်တၢၢ်ဖီပုၢ်သ့ၣ်နီၤ အလီၢ်အကျဲတကးဒံးဘၣ်န့ၣ်ဒု အကစၢ်လီၢ်ကျဲသ့ၣ်မၤဃာ်ဝဲညါဂ့ၤဂ့ၤဝါဝါနီၤ. တုၤမ့ၢ်လၢအဝဲမၤဝဲဒၣ်လီၢ်အကျဲ မိၢ်မိၢ်နီၢ်နီၢ် ဝံၤဝံၤ ကကနးနးဘျီဒု ဖဲလီၤဒုဒီး အဝဲတဲဒၣ်မိၢ်ပၢ်န့ၣ် တ တဲတၢ်မိၢ်ပၢ်ဧၢ တဲ အံၤဒုးတဘျီဒုး သးကလဲၤအိၣ်ကၠိဝဲဒၣ် သးခွါမုၣ်ဂၤန့ၣ်နီၤ. ဒီးဖဲလီၤဒုးဒီးအမိၢ်ပၢ်န့ၣ်တဲဝဲန့ၣ် အၢ နလဲၤအိၣ်ကၠိအီၤနီၤ တၢ်ပိာ်မုၣ်တဂၤန့ၣ် ဘၣ်မနုၤအဃိလဲၣ်န့ၣ် ပဘၣ်သးန့ၢ်နၤလံနီၤ. ဒီးလၢနကစၢ်ဃုထၢ နကစၢ်ဃုယွ့န့ၢ် နကစၢ်ဟးဃုန့ၢ်အသိးန့ၣ်ဒုးဒီး ခဲဂၤဒီးပတူၢ်လိာ်က့ၤနၤခဲလၢာ်လီၤနီၤ. တဘျီဒုးဒီးဖဲလီၤဒုး အဝဲသူၣ်ခုသးခုလီၤဒုး အဝဲကွဲထီၣ်က့ၤဝဲဒၣ်အခ့အပှၤအပျဲၢ်အဘီၣ်လီၤဒုးဒီး အဝဲလဲၤထီၣ်ဝဲဒၣ်လၢ နီၣ်တၢၢ်ဖီဒဲန့ၣ်နီၤ. လဲၤထီၣ်နီၣ်တၢၢ်ဖီဒဲလီၤဒုးဒီး နီၣ်တၢၢ်ဖီဒုးတၢ် ဖဲန့ၣ်ဆၢကတီၢ်ဒုးဒီး အဝဲမၤအီၣ်ဃုာ်န့ၣ်ကဝံၤလီၤနီၤ တဝံၤတဝၢ်ယံၤဘၣ်နၤဧၢ. ဒီးဖဲလီၤဒုးဒီး အဝဲမၢဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်နီၤ, မၤစၢၤဝဲဒၣ်နီၣ်တၢၢ်ဖီအဘုအဟုသ့ၣ်တဖၣ်န့ၣ်, မၤစၢၤမၤမၤမၤလီၤဒုး အတၢ်န့ၣ်ဒုး မၤညီဝဲဒၣ်ဝံၤညီယလီၤနီၤ. တုၤလၢမၤဝဲဝံၤလီၤဒုး တဘျီဒုး အဝဲတဲဒၣ်နီၣ်တၢၢ်ဖီနီၤ, တဲဒၣ်ခွါမုၣ်ဧၢတဲ, အံၤဒုးတဘျီဒုး နကဘၣ်လဲၤပိာ်သးခံနီၤ. တဘျီဒုးဒီး နီၣ်တၢၢ်ဖီဒုး တတဲအါတဲစှၤယဘၣ် ဘၣ်မနုၤအဃိလဲၣ်, ခီဖျိလၢအဝဲအၢၣ်လီၤပာ်ဝဲလံအဃိန့ၣ်ဒုးဒီး အဝဲကလဲၤပိာ်ဝဲစီၤပၤဖိခွါခံလီၤနၤဧၢ. တဘျီဒုးဖဲလီၤဒုးဒီး အဝဲကတဲာ်ကတီၤသးမုၢ်န့ၢ်မုၢ်သီဘၣ်လီၤဒုး, ဖဲလီၤဒီပုၢ်ဝဲၢ်ခံဂၤလီၤဒုးဒီး အဝဲပိာ်ထီၣ်ဝဲဒၣ်ကစီၤပၤဖိခွါခံလီၤဒုး, အဝဲဟဲလီၤအိၣ်ဝဲဒၣ်လီၤကစီၤပၤဖိခွါလၢနူၢ်ထီပြးသးပူၤနီၤ. ဟဲလီၤအိၣ်ဝဲလီၤဒုး ဖဲလီၤဒုးတဘျီန့ၣ်ဒုး စီၤပၤဒုး ဝဲဒုးသ့ၣ်ညါဝဲဒီးဝဲဒၣ်ထံဖိကီၢ်ဖိလံနီၤ. ဘၣ်မနုၤအဃိလဲၣ်န့ၣ် လၢအဝဲကဖျီဝဲဒၣ်ဖိခွါဖိဒီးအတၢ်ပိာ်မုၣ်ဒုး အဃိန့ၣ်ဒုး ဒုးသ့ၣ်ညါလီၤဝဲဒၣ်လၢခိပူၤဝဲၢ်ပူၤနီၤ. ပှၤလၢဒုးသ့ၣ်ညါလီၤဒုး တဘျီဒုးကဖျီဝဲဒၣ်ဖိခွါန့ၣ် 7 နံၤ 7 နၤန့ၣ်သုနီၤ. ပှၤဒုးသ့ၣ်ညါလီၤဝဲဒၣ်လၢပှၤကစီၤပၤအဂုၤအဂၤထံကီၢ်သ့ၣ်တဖၣ်န့ၣ်နီၤ. ပှၤဟဲဝဲဒၣ်အါအါဂီၢ်ဂီၢ်န့ၣ် တုၤမ့ၢ်လၢပှၤဟဲဝဲတုၤလီၤဒုးဒီး အဝဲသ့ၣ်ဝဲမုၢ်နံၤမုၢ်သီတုၤလၢအဝဲကဖျီဝဲတနံၤလီၤဒုး ပှၤဖျီဝဲညါန့ၣ်နီၤ. တၢ်ဖိခွါဒုးအိၣ်တဂၤဒီး ဖျီဝဲဒုးလီၤဘီလီၤမုၢ်န့ၣ်နီၤ. ဖျီဝဲဒၣ်လီၤဘီလီၤမုၢ်တဘျီဒုးန့ၣ်နီၤ ပှၤကစီၤပၤလၢအဂုၤအဂၤသ့ၣ်တဖၣ်န့ၣ်ဒုး ဟဲထံၣ်ဝဲဒၣ်ကစီၤပၤဖိခွါမါဘျါန့ၣ် ပှၤတဘျီန့ၣ်ဒုး တဂၤဂၤလၢတဲဝဲဒၣ် ကစီၤပၤဖိခွါတဂၤဒုး အမါတဂၤဒုး ဒိၣ်တၢ်ဂ့ၤဒိၣ်တၢ်ဝါနီၤ, ဒိၣ်တၢ်ဂ့ၤသ့ဝါသ့ ပှၤထံၣ်တဂၤဂၤဒီးပှၤပကြၢးလီၤနီၤ. ဘၣ်မနုၤအဃိလဲၣ် တၢ်ဒိၣ်တၢ်ဒီးဂ့ၤယဲလီၤအဃိန့ၣ်ဒုး ဒီးဖဲလီၤတုၤမ့ၢ်ဖျီသး 7 နံၤ 7 နၤဝံၤလီၤဒုး အဝဲဒုး ကဲထီၣ်က့ၤဒီမိၢ်ဝၤဒီးယဲလံနီၤ. ကစီၤပၤဖိခွါဒီးအတၢ်ပိာ်မုၣ်န့ၣ် တုၤမ့ၢ်လၢကဲထီၣ်က့ၤဒီမိၢ်ဝၤလီၤဒုး မ့မ့ၢ်လၢအပုၢ်ခွါတခီဒုး အဝဲဒုး တဘျီဒုး အဝဲဘၣ်အိၣ်လီၤဆီက့ၤဝဲဒၣ်အလီၢ်ယဲလံ. အိၣ်လီၤဆီက့ၤဝဲအလီၢ်သနာ်က့န့ၣ်ဒုး ဖဲန့ၣ်ဆၢကတီၢ်လီၤဒုးဒီး နီၣ်တၢၢ်ဖီပုၢ်ခွါသနာ်က့ဒီး ဖိသၣ်ခွါညီယဲလီၤနီၤ. ဒီးဖိသၣ်ခွါတဘျီဒုး ဖဲလီၤဒုးဒီး ပှၤစီၤပၤန့ၣ်ဒုး အဲၣ်အီၤဂ့ၤမးနီၤ. ဘၣ်မနုၤအဃိလဲၣ်န့ၣ် အဝဲမ့ၢ်ဖိသၣ်လၢအနၢ်လိၤယဲလီၤ. ဖဲန့ၣ်ဆၢကတီၢ်ဒီး ကဖိသၣ်ခွါထီၣ်ကလဲၤကလီၤထီၣ်ဆၢကတီၢ်န့ၣ်သုနီၤ. ဒီးစီၤပၤန့ၣ်ဒုး အဲၣ်အီၤကွံအီၤတပှၢ်, ဘၣ်မနုၤအဃိလဲၣ် အဝဲနၢ်လိၤအဃိန့ၣ်ဒုး စီၤပၤမၢအီၤဒီးအဝဲခုယဲနီၤ. ပှၢ်ဖဲလီၤဒုးဒီး အဝဲဒုး ဟးခးဝဲဒၣ်, ဟးလိာ်ကွဲန့ၣ် ဟးခးဝဲဒၣ်မီကဲနီၤ. ဟးခးဝဲဒၣ်မီကဲ မ့ၢ်န့ၢ်စ့ဒီး အဝဲက့ၤဟ့ၣ်ဒုးကစီၤပၤယဲနီၤ. သနာ်က့ကစီၤပၤဒုး တၢ်စ့ဖိကျိၣ်ဖိဒုး တပာ်ဝဲဒၣ်လၢအရ့ဒိၣ်ယဲဘၣ်နၤဧၢ. တဘျီဒုး အဝဲတဲဝဲဒၣ်န့ၣ်နီၤ, တဲဒၣ်အံၤဒုး တၢ်တဟံးန့ၢ်တၢ်ဘၣ် တဲဝဲ, နကစၢ်ဟံးပာ်န့ၣ်နီၤ. တဘျီဒုး ပှၢ်အဝဲမ့ၢ်လဲၤတလိၣ်ဂ့ၤတလိၣ်ဂ့ၤန့ၣ်ဒုးဒီး အဝဲနီၣ်ဘၣ်ဝဲဒၣ် ကစီၤပၤဂ့ၤမးနီၤ, နီၣ်တၢၢ်ဖီပုၢ်ခွါန့ၣ်. ဒီးတဘျီန့ၣ်ဒုး ဖဲလီၤဒုးဒီး ကၠီၤစၢ်ကီၢ်န့ၣ်ဒုးနီၤ, အဝဲဒုးတဲဝဲဒၣ်ကစီၤပၤန့ၣ်နီၤ, တဲဒၣ်ကစီၤပၤဧၢ တဲဝဲ, အံၤဒုး သးဝဲဒၣ်ဒီးသးကဟးလၢတၢ်လီၢ်အယံၤသ့ၣ်တဖၣ်နီၤ, ဒီးသးကဟးဒီးကတ့ၤတၢ်ဒီးတဘျုးနံၤတဘျုးသီညါ, ဘၣ်သ့ၣ်သ့ၣ်ကတ့ၤတၢ်လၢ 3 နံၣ်ညါနီၤ, ဝံၤမးသးကဟဲက့ၤနီၤ. ပှၢ်ဖဲလီၤဒုးဒီး တၢ်ကစီၤပၤန့ၣ်ဒုး အဲၣ်ဘၣ်ဝဲဒၣ်ဖိဒိၣ်အဃိန့ၣ်ဒုးဒီး အဝဲဒုးအဖိဒိၣ်ကဟးလဲၤတၢ်လီၢ်ယံၤအဃိန့ၣ် တအဲၣ်ဝဲယဲဘၣ်နီၤ. သနာ်က့ဒုး မ့မ့ၢ်ကၠီၤစၢ်ကီၢ်တခီဒုးဒီး အဝဲဒုးတဲဝဲဒၣ် အဖါတ့ၢ်ကစီၤပၤန့ၣ် တဲဒၣ်ကစီၤပၤဧၢ တဲဝဲ, တလိၣ်သူၣ်ကိၢ်သးဂီၤလၢသးဂီၢ်ဘၣ်တဲ, ဒီးသးလဲၤဒုးဒီး တုၤမ့ၢ်လၢမ့ၢ်ပှ့ၤအီၣ် 3 နံၣ်လီၤဒုးဒီး သးကဟဲက့ၤယဲလီၤနီၤ. တဘျီန့ၣ်ဒီး ဖဲလီၤဒုးဒီး အဝဲစးထီၣ်လဲၤဝဲန့ၣ်နီၤ. ဒီးလဲၤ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 လီၤဒီး အဝဲလဲၤဃုဝဲဒၣ် တ တၢ်ဖံးတၢ်မၤတၢ်ကူၣ်ဘၣ်ကူၣ်သ့လၢ ပှၤဒူပှၤသဝီသ့ၣ်တဖၣ်န့ၣ်နၤဧၢ, လၢပှၤခိပှၤဝ့ၢ်သ့ၣ်တဖၣ်န့ၣ်, ဒီးလဲၤဃုဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒုးနီၤ, ဃုဃုဃုလီၤဒီး ပှၢ်တကးဒံးဘၣ်န့ၣ် အသကိးဒီးအိၣ်အါမးနၤဧၢ, တၢ်တဲတၢ်ပိၢ်န့ၣ်ဒုး အသကိးအိၣ်အါတအါန့ၣ်နီၤ, အိၣ်ပၢၢ်လၢအဂၤဘူးလၢအကယၤကထိညါနီၤ, ဝၢ်အသကိးသ့ၣ်တဖၣ်န့ၣ်ဒုး အဲၣ်ဝဲကၠီၤစၢ်ကီၢ်ဂ့ၤမးနီၤ, တၢ်ကၠီၤစၢ်ကီၢ်ဒီး မ့ၢ်ပှၤလၢအတဲသ့အတဲန့ၢ်အတဲဂ့ၤအဃိန့ၣ်ဒုး အသမူသကိးသ့ၣ်တဖၣ်န့ၣ် အဲၣ်အီၤဒိၣ်မးလီၤနၤဧၢ. တုၤမ့ၢ်လၢအသမူသကိးသ့ၣ်တဖၣ်န့ၣ် အဲၣ်အီၤဒိၣ်မးအဃိန့ၣ်ဒုး ပှၢ်အဝဲလဲၤမၤအိၣ်သကိးဝဲဒၣ်လီၤ အသမူသကိးဖဲ ပှၤခိပှၤဝ့ၢ်အဂုၤအဂၤသ့ၣ်တဖၣ်န့ၣ် ယံာ်ယံာ်လီၤဒီး ပှၢ်အတၢ်န့ၣ်တုၤမ့ၢ်လၢ အဝဲအိၣ်ဝဲပှၤ 3 နံၣ်လီၤဒီး အဝဲတဲဝဲဒၣ်အသကိးလီၤန့ၣ်နီၤ, တဲဒၣ်အံၤဒီး တံၤသကိးသ့ၣ်ဧၢ တဲဝဲ, သးဝဲဒၣ်ဒီး သးကဘၣ်က့ၤလၢသးလီၢ်သးကျဲဒၣ်နီၤ, ဘၣ်မနုၤအဃိလဲၣ်န့ၣ် သးဟးအိၣ်ယၤကါအံၤဒီး သးဟးအိၣ်တသ့ဘၣ်, အဃိန့ၣ်ဒီး သုအဲၣ်ဒိးလဲၤပိာ်သးခံယၤနီၤ, သုမ့ၢ်အဲၣ်ဒိးလဲၤပိာ်သးခံဒီး သုလဲၤပိာ်န့ၣ်လီၤမးနီၤ. တဘျီဒီး ဖဲလီၤဒီးအသကိးလီၤန့ၣ် ဒီဒူၣ်ဒီဂီၢ်ယၤနီၤ, ပှၢ်တဂၤဂၤဒီး ကအဲၣ်ဒိးလဲၤပိာ်ကၠီၤစၢ်ကီၢ်ခံ တဂၤဂၤဒီး အဲၣ်ဒိးလဲၤပိာ်ဝဲခံလီၤနီၤ. ဒီးဖဲလီၤဒုဒီး အတၢ်န့ၣ်ဒီး ကၠီၤစၢ်ကီၢ်သနာ်က့န့ၣ်ဒီး အဝဲတူၢ်လိာ်ဝဲလီၤနၤဧၢ. တုၤမ့ၢ်လၢအတူၢ်လိာ်လီၤဒီး ဖဲလီၤဒုဒီး အဝဲဟဲက့ၤဝဲဒၣ်လၢဖါတံၢ်နူၢ်ထီၣ်ပြးသးအံၤလီၤနၤ. ဟဲက့ၤလီၤဒီး ဟဲက့ၤ ဟဲက့ၤ ဟဲက့ၤတုၤတဘျီဒီး ဖဲလီၤဒုဒီး အတၢ်န့ၣ်ဒု ပှၤပှၤကညီဟဲပိာ်ခံဒီး ဒီဒူၣ်ဒီဂီၢ်ယၤနီၤ. တဘျီဒီး ဖဲလီၤဒု တုၤမ့ၢ်လၢပှၤအဖါတံၢ်ကစီၤပၤန့ၣ် ကွၢ်လီၤဝဲဒၣ်ဝ့ၢ် ပှၤကညီတဒူၣ်ဟဲအါဒၣ်လဲာ်န့ၣ် မ့ၢ်ကဟဲဒုးဝဲဝဲ ပှၤဖဲလီၤဒု အဝဲတဲလီၤဝဲဒၣ်ခ့ပှၤပျဲၢ်ဘီၣ်န့ၣ် တဲဒၣ်အိၣ်လီၤတၢ်ပလီၢ်ပဒီနီၤ တဲဝဲ. ဘၣ်မနုၤအဃိလဲၣ် မ့ၢ်ပှၤဟဲတဒူၣ်န့ၣ်ဒု ပှၤကဟဲဒုးဝဲဒီးကျဲယဘၣ်နီၤ. တဘျီဒီး ဖဲလီၤဒုဒီး အဝဲကွၢ်ကွၢ်ကွၢ်လီၤဒု တၢ်မဲာ်ညါတဂၤဒု မ့ၢ်ဝဲဒၣ်လၢအဖိဒိၣ်ခွါနီၤ. ပှၤတုၤမ့ၢ်လၢအဝဲထံၣ်ဒီးဖိဒိၣ်ခွါလီၤဒု အဝဲသူၣ်ခုသးခုန့ၣ်နီၤ. သူၣ်ခုသးခုလီၤဒု ဖီၣ်ဟုဖီၣ်ကွံာ်လိာ်သးန့ၣ်သုနီၤ. တၢ်ဘၣ်မနုၤအဃိလဲၣ် စီၤပၤဒီးသးပှၢ်ထီၣ်ဖးဒိၣ်ယဲၢ်လံနီၤ. ဒီးဖဲလီၤဒုဒီး မ့မ့ၢ်လၢကၠီၤစၢ်ကီၢ်တခီဒီး အဝဲတဲဝဲဒၣ်ဖါတံၢ်ကစီၤပၤန့ၣ် တဲဒၣ်စီၤပၤဧၢ တဲဝဲ ဒီးမ့ၢ်သးဟဲက့ၤကွဲသးသမူသကိးလၢဒု ကဘၣ်တၢ်တ့တၢ်တၢ်ကီခဲနဂီၢ်တမံၤမံၤယါနီၤ. တဘျီန့ၣ်ဒီး ဖဲလီၤဒီး စီၤပၤသနာ်က့ဒီးတဲဝဲန့ၣ် တဲဒၣ်ဖိဒိၣ်ဧၢ တဲဝဲ ဒီးတဘၣ်တၢ်တ့တၢ်သးဂီၢ်နီတမံၤမံၤဘၣ်နီၤ. ဒီးသးထံၣ်နဟဲက့ၤဒု သးသူၣ်ခုသးခုဒိၣ်မးလီၤနီၤ. ဒီးသးနီၣ်ဘၣ်နၤဒီးကိးမုၢ်နံၤဒဲးဃၣ်ဃၣ်လီၤနီၤ. ဒီးဖဲလီၤဒုဒီး အဝဲသနာ်က့တဲဝဲဒၣ်ဖါတံၢ်ကစီၤပၤ တဲဒၣ်စီၤပၤဧၢ တဲဝဲ သးသနာ်က့ဒီး သးသ့ၣ်နီၣ်နၤကိးမုၢ်နံၤဒဲးဃၣ်ဃၣ်အံၤလီၤနီၤ. တၢ်လဲၤတၢ်လီၢ်တပူၤလၢ်လၢ်န့ၣ် သးနီၣ်ဘၣ်နၤနီၤ. ဒီးဖဲလီၤဒုဒီး အဖိဒိၣ်ဖါတံၢ်ခါန့ၣ် တဲနံၤတဲအ့ဝဲန့ၣ် ပှၢ်ဖဲလီၤဒုဒီး အတၢ်န့ၣ်ဒု အိၣ်ဒီးဖဲန့ၣ်ယံာ်ယံာ်ယံာ်လီၤဒုဒီး မ့မ့ၢ်လၢအသကိးသ့ၣ်တဖၣ်န့ၣ်ဒုဒီး ဟဲအိၣ်ဝဲဒၣ်တယံာ်တမီၢ်လီၤဒုဒီး အတၢ်န့ၣ်က့ၤကဒါဝဲဒၣ်လၢအခိအဝ့ၢ်ထံကီၢ်အဒိသဝီယလီၤနီၤ. ဒီးမ့မ့ၢ်လၢကၠီၤစၢ်ကီၢ်ဒီး အဝဲအိၣ်တ့ၢ်ဒီးဝဲဖဲဖါတံၢ်အိၣ်န့ၣ် ဖဲကစီၤပၤအခိအဝ့ၢ်န့ၣ်သုနီၤ. ဒီးအိၣ်တ့ၢ်လီၤဒု ဖဲလီၤဒု အိၣ်အိၣ်အိၣ်ဒီးယံာ်လီၤဒု ပှၢ်ကၠီၤစၢ်ကီၢ်န့ၣ် တဲဟီဒီးဖါတံၢ်ဒ်နီၤ တဲဒၣ်စီၤပၤဧၢ တဲဝဲ အံၤဒုတဘျီညါဒု သးကဟးဃုညါလၢတၢ်ကူၣ်ဘၣ်ကူၣ်သ့နီၤ. ဒီးသးကဟးဃုတၢ်ကူၣ်ဘၣ်ကူၣ်သ့ဒု ကတ့ၢ်တၢ်လီၤယလီၤနီၤ. ပှၢ်ဖဲလီၤဒု အတံၢ်ဒု တဲမၢလဲၤလီၤဘၣ်နီၤ. သနာ်က့ဒု ဒ်အဖိဒိၣ်ဟီဒု လိၣ်ဘၣ်တၢ်ကူၣ်ဘၣ်ကူၣ်သ့ကဟးဃုဝဲအသိးန့ၣ်ဒုဒီး ဖါတံၢ်သနာ်က့ဒု အဲၣ်လီၤယလီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ် အဖါတံၢ်န့ၣ် တဲဒၣ်စီၤပၤဧၢ တဲဝဲ အံၤဒုသးလဲၤဃုဒု ဘၣ်သ့ၣ်ဒုကတ့ၢ်တၢ်လီၤ 3 နံၣ်ယလီၤနၤဧၢ တဲ မ့ၢ်တ့ၢ်တၢ် 3 နံၣ်မးဒီး သးကဟဲက့ၤအိၣ်သကိးလီၤနၤနီၤ တဲ ပှၢ်ဖဲလီၤဒု စီၤပၤန့ၣ် တဲအီၤယလီၤနီၤ. စီၤပၤတဲအီၤ အၢ ဂ့ၤလံဖိဒိၣ်ဧၢ, ဒီး တုၤမ့ၢ်လၢနတၢ်ကူၣ်ဘၣ်ကူၣ်သ့မ့ၢ်လၢပှဲၤမ့ၢ်ထီၣ်ဘးလီၤဒုဒီး ဟဲက့ၤဟးလၢဖါတံၢ်အိၣ်ယ့နီၤ. တဘျီဒုဒီး အဝဲအူဆၣ်လီၤဒီးဝဲဒၣ်စီၤပၤပူၤလီၤဒု ကၠီဒီးတၢ်ဘိၣ်တၢ်စၢၤလီၤဒုဒီး အဝဲလဲၤဒီးဝဲန့ၣ် လဲၤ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 လီၤဒု အတၢ်န့ၣ်လဲၤတိၢ်ဝဲဒၣ်လၢဖုယံၤသ့ၣ်တဖၣ်နၤဧၢ. လဲၤတိၢ်ဝဲဒၣ်ဖုယံၤသ့ၣ်တဖၣ်လီၤဒု ဖုယံၤသ့ၣ်တဖၣ်ထံၣ်အီၤလီၤဒု ဖုယံၤသ့ၣ်တဖၣ်န့ၣ်တဲဝဲနီၤ. ဖုယံၤသ့ၣ်န့ၣ်တဲအီၤ တၢ်လံၤဖိ ဒီးမ့ၢ်နကလဲၤနကက့ၤဖဲလဲၣ်နီၤ. တဘျီဒုဒီး အဝဲတဲဒၣ်ဖုယံၤသ့ၣ်န့ၣ် တဲဒၣ်ဖုယံၤသ့ၣ်ဧၢ တဲဝဲ အံၤဒုသးဝဲဒၣ်ဒု သးဟးဃုဝဲတၢ်ကူၣ်ဘၣ်ကူၣ်သ့လီၤနီၤ. ဒီးမ့ၢ်သးမၤလိတၢ်ဖဲနအိၣ်ဒုကသ့ယၤနီၤ. ဒီးဖဲလီၤဖုယံၤသ့ၣ်သနာ်က့အတၢ်တဲအီၤယလီၤနီၤ. ဘၣ်မနုၤတသ့လဲၣ်နီၤတဲ, ဒီးသ့လီၤနီၤ. ဒီးဖဲလီၤဒီးဖုယ့သ့းန့ၣ် မၤလိအီၤတၢ်ကူၣ်ဘၣ်ကူၣ်သ့န့ၣ်နီၤ. ဖုယ့သ့းဟ့ၣ်ဒုးလီၤဝဲအီၤတၢ်ကူၣ်ဘၣ်ကူၣ်သ့န့ၣ်, ဟ့ၣ်ဒုးလီၤတၢ်ကူၣ်ဘၣ်ကူၣ်သ့န့ၣ် ဟ့ၣ်ဒုးလီၤ ဟ့ၣ်ဒုးလီၤ ဘျုးကလုာ်ညါနီၤ. ဒီးဖဲလီၤဒုဒီး အဝဲမၤခိၣ်နူာ်ဖျဲးယံၤနီၤ တၢ်တဲတၢ်ပိာ်ကၠီၤစၢ်ကီၢ်ဒု. ဒီးဖဲလီၤဒုဒီး ဒ်ဖုယ့သ့းဟ့ၣ်ဒုးလီၤတၢ်ကူၣ်ဘၣ်ကူၣ်သ့အသိးန့ၣ်ဒု အဝဲမၤန့ၢ်ဝဲလၢလၢပှဲၤပှဲၤအံၤလီၤနီၤ. တုၤမ့ၢ်လၢအဝဲမၤန့ၢ်ဝဲ ဖုယ့သ့းတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤတဘျီဒု ဖဲလီၤဒုဒီး ဖုယ့သ့းန့ၣ် ဟ့ၣ်ဒုးလီၤဝဲအီၤဒီး နီၣ်ဖျ့တဘိနီၤ. ဒီးတကးဒံးဘၣ်န့ၣ် အတၢ်ဟ့ၣ်ဒုးအီၤလီၤကသ့ၣ်ယူၤတဒုနီၤ. ဒီးတဘျီန့ၣ်ဒု ဖဲလီၤဒုဒီး တုၤမ့ၢ်ဖုယ့သ့းဟ့ၣ်ဒုးအီၤလီၤဒု ကၠီၤစၢ်ကီၢ်န့ၣ် အဝဲဟးစၢ်ဝဲပှၤထုးအကီၢ်န့ၣ်နီၤ. ဟးစၢ်ဟးစၢ်လီၤဒု ဖဲလီၤဒုဒီး အဝဲထံၣ်ဝဲဒၣ်လၢ ပီၣ်လဲၣ်ဝါတကပၤနၤဧၢ, ထံၣ်ဝဲဒၣ်ပှၤပိာ်မုၣ်ဖိတဂၤဒု ဟဲလီၤအီလုၢ်ထံနီၤ. အဒၣ်န့ၣ် ပီၣ်လဲၣ်ဝါသနာ်က့ဒု ဘၣ်ဒီးဒု တယံၤထဲန့ၣ်ကဲဆိးယံၤဘၣ်နီၤ, ခံကပၤန့ၣ်ဒု ဘၣ်ဒီးကဘိယံၤလီၤနီၤ. ဒီးဖဲလီၤဒုဒီး အဝဲထံၣ်ဝဲဒၣ်ပှၤပိာ်မုၣ်ဟဲလီၤအီလုၢ်ထံတဂၤန့ၣ်ဒု ကွၢ်ဒုဒိၣ်တၢ်ဂ့ၤဒိၣ်တၢ်ဝါနၤဧၢ, ကၠီၤစၢ်ကီၢ်န့ၣ် ကွၢ်ဒိၣ်တၢ်ဂ့ၤဒိၣ်တၢ်ဝါလီၤဒု ဆိကမိၣ်ဝဲဒၣ်ဘၣ်သ့ၣ်ဒု လုၢ်န့ၣ်တကပၤန့ၣ်ဒု ဘၣ်သ့ၣ်အိၣ်ဝဲဒၣ်လီၤကၠီၤပာ်နူၢ်ထီပြးသးနီၤ. ဒီးဖဲလီၤဒု တၢ်တဲတၢ်ပိာ်န့ၣ်ဒုဒီး ခံဂၤန့ၣ်ဒု အဝဲတဲကၠိအသးတၢ်ဒီးဃုာ်ဒီးက့နီၤ. ဒီးတၢ်တဘျီန့ၣ်ဒု ဖဲလီၤဒုဒီး မ့မ့ၢ်လၢကၠီၤပာ်ဖိမုၣ်န့ၣ် လဲၤလီၤအီလုၢ်ထံဆၢတၢ်လီၤဒုဒီး အဝဲတဲကၠိဝဲဒၣ်ကၠီၤပာ်ဖိမုၣ်န့ၣ်နီၤ, ကၠီၤစၢ်ကီၢ်န့ၣ် တဲဒၣ်ခွါမုၣ်ဧၢ တဲဝဲ, အံၤဒုမ့ၢ်သးလဲၤဃီၤဟးနအိၣ်ကသ့ယၤနီၤ. တဘျီဒီးကၠီၤပာ်ဖိမုၣ်န့ၣ် နၢ်ဟူလီၤကၠီၤပာ်ဖိမုၣ်န့ၣ် တဲဝဲအီၤန့ၣ်နီၤ, လၢနဟဲဃီၤဟးသးအိၣ်ဒုတသ့ဘၣ်နီၤ. ဘၣ်မနုၤအဃိလဲၣ် သးဝဲဒၣ်သးနူၢ်ထီပြးသးဝံၤဒုတဲ အိၣ်လီၤတၢ်အၢတၢ်သီတၢ်ဝံတၢ်နါဒီးတက့ၢ်ဒီးတကးအဃိန့ၣ်ဒု နဟဲဒု အဆၢကတီၢ်မ့ၢ်တဘၣ်ဘၣ်ဒုဒီး အဝဲကအီၣ်သံနၤလီၤနီၤ. ဒီးသနာ်က့ဒု နမ့ၢ်ဟဲဒု ဘၣ်ဟဲလၢပှၤတသ့ၣ်ညါအဆၢကတီၢ်လီၤနီၤ. တဘျီန့ၣ်ဒု ဖဲလီၤဒုဒီး ကၠီၤစၢ်ကီၢ်န့ၣ်ဒု တၢ်ဝဲတၢ်ကူၣ်ဘၣ်ကူၣ်သ့အီၤဒီး အိၣ်ဖုဟ့ၣ်ဒုးပၠးလီၤ အဖုယံာ်သ့းန့ၣ် ဟ့ၣ်ဒုးပၠးလီၤကသ့ၣ်ယူၤအဃိန့ၣ်ဒု ပှၤလီၤနီၣ်ဖျ့ဘိန့ၣ်ဒု တဘျီန့ၣ်ဒု ဒ်ကစီၤပၤဖိမုၣ်တဲအီၤအသိးန့ၣ်ဒု အဝဲကနၣ်ဝဲယံလီၤနၤ. ဒီးဘျီဒု တုၤမ့ၢ်လၢ အဝဲကစီၤပၤဖိမုၣ်တဲအီၤတၢ်လီၢ်တၢ်ကျဲသ့ၣ်တဖၣ် တၢ်ဆၢကတီၢ်သ့ၣ်တဖၣ်န့ၣ်ဝံၤလီၤဒု တၢ်တဲတၢ်ပိာ်အီၤဒုဒီး တဲကၠီသးဃူယံၤအဃိန့ၣ်ဒု တုၤမ့ၢ်လၢကစီၤပၤဖိမုၣ်န့ၣ် တဲအီၤဝံၤလီၤဒု အဝဲဒု တုၤလၢပှၤတသ့ၣ်ညါဆၢကတီၢ်န့ၣ် အဝဲဒၢးထီၣ်ကသ့ၣ်ယူၤန့ၣ်နီၤ. ဒၢးကသ့ၣ်ယူၤလီၤဒု အဝဲခီဝဲပီၣ်လဲၣ်ဖိတဘ့ၣ်န့ၣ် ဝၢ်ဃဲယံလီၤနၤ. လၢခီဃီၤဝဲလီၤဒု အဝဲလဲၤ ကသ့ၣ်ယူၤန့ၣ် လဲၤကၠီၣ်လီၤဝဲဒၣ်လၢပှၤသ့ၣ်ညါအလီၢ်လီၤဒုဒီး အဝဲလဲၤအိၣ်ဝဲဒၣ်လၢ ကစီၤပၤအဖိမုၣ်ကပၤန့ၣ်နီၤ. လဲၤအိၣ်ဝဲလၢကစီၤပၤဖိမုၣ်ကပၤလီၤဒု တုၤမ့ၢ်လၢဆၢကတီၢ်ဘၣ်လီၤဒုဒီး ကစီၤပၤဖိမုၣ်အီၤဒု တၢ်အဝဲအိၣ်ဝဲဒၣ်လီၤ ဒီးတက့ၢ်ဒီးတကး အပျဲၢ်သ့ၣ်တဖၣ်န့ၣ်ယံာ်လီၤဒုဒီး အဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤအဃိန့ၣ်ဒု တုၤမ့ၢ်လၢကၠီၤစါကီၢ်န့ၣ်ဒု အဝဲလဲၤအိၣ်ဝဲဖဲ ကစီၤပၤဖိမုၣ်တဂၤန့ၣ် အကပၤလဲၤအိၣ်သကိးဝဲန့ၣ်သုနီၤ. ဆၢကတီၢ်ဘၣ်လီၤဒုဒီး ကစီၤပၤဖိမုၣ်န့ၣ် တၢ်တဲအီၤယံလီၤနၤ. အံၤဒုက့ၤဟီနီၤ, နကဘၣ်က့ၤလီၤ. နမ့ၢ်တက့ၤဘၣ်ဒု ဒီးသးခ့သးပှၤသ့ၣ်တဖၣ်န့ၣ်ဒုဒီး ကအီၣ်တုၢ်အီၣ်ကျီနၤနီၤ. တဘျီဒုဒီး အဝဲဒုးအီၣ်ကဒါကသ့ၣ်ယူၤလီၤဒုဒီး အဝဲဟဲက့ၤအီၤဒီးလၢပီၣ်လဲၣ်ဝါလၢသီတကပၤလီၤနၤဧၢ. ဒီးတၢ်န့ၣ်ဒု မုၢ်ဟါဟါဒီး အဝဲလဲၤဃီၤအိၣ်သကိးဝဲဒၣ်ကစီၤပၤဖိမုၣ်နီၤ. မုၢ်ဟါဟါဒီးလဲၤဃီၤအိၣ်သကိးလီၤဒု ပှၤ လဲၤဃီၤဒီးဝဲတၢ်တဘျီန့ၣ်ဒု ပှၤတၢ်န့ၣ်ဒု ဟဲက့ၤလီၤဒု လၢဒီးတကးတဖုန့ၣ်ဒု အဝဲလဲၤဝဲဒၣ်တၢ်ဘၣ်ကွၢ်ထွဲဒၣ်ကစီၤပၤဖိမုၣ်အဲနီၤ. ကွၢ်ထွဲလီၤဒု ဖဲလီၤဒုဒီး အဝဲလဲၤနၢဘၣ်ဝဲလီၤဒု အဝဲတဲဝဲဒၣ်ကစီၤပၤဖိမုၣ်န့ၣ်, တဲနီၢ်ပၤမုၣ်ဖိဧၢ တဲဝဲ, ဒီးတၢ်တဂီၤညါတၢ်နၢမးလၢခ့သီပှၤသီရၤလဲၣ်နီၤ. ပှၤဖဲလီၤဒုဒီး မ့မ့ၢ်လၢနီၢ်ပၤမုၣ်ဖိသနာ်က့တၢ်လံအီၤယံလီၤနီၤ. အတၢ်တဲအီၤဒီးကးသု, ဒီးတၢ်နၢခ့သီပှၤသီဒု ဒီးပကဲပကညီလီၤဒုဒီး ပကနၢဧါသုနီၤ. တဘျီဒု အဝဲတဲဝဲန့ၣ်နီၤ, တဲနီၢ်ပၤမုၣ်ဖိဧၢတဲ, ဒီးတၢ်နၢတခါဒုလီၤဆီဒိၣ်မး တဲဝဲ. သနာ်က့တဘျီန့ၣ်ဒု ဒီးတကးဒုနီၤ, အဝဲဒု အဝဲတဆိကမိၣ်ဝဲယံနီၤ, အဝဲဒု ဘၣ်သ့ၣ်သ့ၣ်ဒု ပှၤကဟဲဝဲဒၣ်လၢ အနီၢ်ပၤမုၣ်ဖိအိၣ်ယံနီၤ. တဘျီဒု အဝဲလဲၤထီၣ်တဲဝဲဒၣ်ကစီၤပၤန့ၣ်, တဲဒၣ်ကစီၤပၤဧၢ တဲဝဲ, အံၤဒုဘၣ်သ့ၣ်သ့ၣ်ဒုတဲ, လၢနီၢ်ပၤမုၣ်ဖိအိၣ်န့ၣ်ဒု ပှၤကဟဲတဂၤနီၤ. ပှၤဖဲလီၤဒုဒီး မ့မ့ၢ်ကစီၤပၤဟီဒု အဝဲတဲဝဲယံလီၤနီၤ. တဲဒၣ်အံၤဒု ပှၤလၢဟဲသုနီၢ်ပာ်မုၣ်ဖိအိၣ်တဂၤန့ၣ်ဒုးတဲ သုမ့ၢ်ထံၣ်ချုးန့ၣ် သုကဘၣ်ဖီၣ်န့ၣ်လီၤနီၤ. ဘၣ်မနုၤအဃိလၢန့ၣ် ပှၤပိာ်ခွါလၢဟဲလၢသးဖိမုၣ်အိၣ်တဂၤန့ၣ်ဒုး တမ့ၢ်ပှၤကလီကလးဘၣ်. ကမ့ၢ်ပှၤလၢအကူၣ်ဘၣ်ကူၣ်သ့လီၤနီၤ. တကးဒံးဘၣ်န့ၣ်ဒုး မ့ၢ်ပှၤလၢအခိၣ်နူာ်ဂ့ၤလီၤ. သးဖိမုၣ်အိၣ်ဒီး ပှၤဟဲပှၤကလီကလးဟဲဒုးတန့ၢ်ဘၣ်နီၤ. အဃိန့ၣ်ဒုး ပှၤလၢဟဲတုၤသးဖိမုၣ်အိၣ်တဂၤဒီး ကဘၣ်မ့ၢ်ဝဲ တၢ်ဘူၣ်တၢ်ဝံနီၤ. တကးဒံးဘၣ်န့ၣ် ကဘၣ်မ့ၢ်ဝဲအဖိဝၤလီၤနီၤ. ကဘၣ်ကဲအီၣ်က့ၤလၢသးဖိမုၣ်န့ၣ် အဖိဝၤသးကပတုာ်ဖျီက့ၤဝဲလီၤအီၤနီၤ. ပှၢ်ဖဲလီၤဒုးဒီး အဝဲတဲလီၤဝဲဒၣ်ဒီးတကးဝံၤလီၤဒုး ဒီးတကးသနာ်က့ဒီး ခိးကွၢ်ယ့ၢ်လီၤနီၤ. ခိးကွၢ်လီၤဒုး တုၤမ့ၢ်ဒီးလၢဆၢကတီၢ်ဘၣ်လီၤဒုး ကၠီၤစၢ်ကီၢ်န့ၣ် ဒၢးထီၣ်ဒီးကသ့ၣ်ဖိဒီးနီၣ်ဖျ့ဖိတဘိန့ၣ် လဲၤဃီၤလီၤလံနီၤ. လၢလဲၤဃီၤတဘျီဒုး ဖဲလီၤဒုးဒီး အတၢ်န့ၣ်ဒုး လဲၤဃီၤအိၣ်သကိးဝဲဒၣ် ကစီၤပၤဖိမုၣ်န့ၣ်သုနီၤ. လဲၤဃီၤအိၣ်သကိးဝဲစီၤပၤဖိမုၣ်လီၤဒုး ဖဲအိၣ်သကိးဒီးဝဲဆၢကတီၢ်လီၤဒုးဒီး ဆၢကတီၢ်ဘၣ်လၢအဝဲကဘၣ်က့ၤဒီး အဝဲသးပ့ၤနီၣ်က့ၤနၤဧၢ. တုၤမ့ၢ်သးပ့ၤနီၣ်က့ၤလီၤဒုး ဖဲလီၤဒုး ဒီးတကးန့ၣ်နီၤ, ဒီးတကးအီၤစီၤပၤအီၤနီၤ, ထံၣ်ထွဲဝဲအခံလီၤဒုး ဖဲလီၤဒုးဒီး ပှၤဖီတီၢ်က့ၤဝဲအီၤန့ၣ်, ပှၤဖီတီၢ်လီၤဒုးဒီး ဖဲလီၤဒုးဒီး ပှၤတဲဝဲအီၤနီၤ. ဒီးစီၤပၤန့ၣ်တဲဝဲအီၤနီၤ, အံၤဒုး ဖိဒိၣ်ဧၢ, နဲဒုးခီဖျိနဟဲတုၤသးဖိမုၣ်အိၣ်အဃိန့ၣ်ဒုး နကဘၣ်ကဲထီၣ်က့ၤသးဖိမုၣ်အဝၤနီၤ, ဒီးသးကဖျီက့ၤနၤသးဖိမုၣ်လီၤနီၤ. ပှၢ်ဖဲလီၤဒုးဒီး မ့မ့ၢ်ကစီၤပၤဖိမုၣ်သနာ်က့ဒုးဒီး အဲၣ်ဝဲယ့ၢ်လီၤနီၤ. ဒီးမ့ၢ်ကၠီၤစၢ်ကီၢ်သနာ်က့န့ၣ်ဒုး အဲၣ်ဝဲယ့ၢ်လီၤနီၤ. ဘၣ်မနုၤအဃိလဲၣ်န့ၣ် တၢ်ကွၢ်ဂ့ၤလိာ်သးခံခီယၢ်ခီလီၤအဃိန့ၣ်ဒုး ပှၢ်တဘျီန့ၣ်ဒုး အဝဲန့ၣ်ဒုး ပှၤဆဲးလ့ၤဆဲးလဲၣ်လံနီၤ, လၢကဖျီဝဲဒၣ်အဖိမုၣ်န့ၣ်. ပှၢ်ဖဲလီၤဒုးဒီး အဝဲဒုး မ့မ့ၢ်လၢကၠီၤစၢ်ကီၢ်တခီဒုး ဆဲးဂီၤလ့ၤဆဲးဂီၤလဲၣ်ဝဲဒၣ်လၢ အဖါတံၢ်အိၣ်အနီၢ်အိၣ်အကၠီအိၣ်န့ၣ်သုနီၤ. ဆဲးဂီၤလီၤဒုး ဖဲလီၤဒုးဒီး ပှၢ်ထံၣ်ဘၣ်လၢကၠီၤစၢ်ကီၢ်န့ၣ် ဆဲးဂီၤလ့ၤဆဲးဂီၤလဲၣ်လီၤဒုး အဖါတံၢ်သ့ၣ်တဖၣ်န့ၣ်ဒုး သူၣ်ခုသးခုနီၤ. တုၤမ့ၢ်သူၣ်ခုသးခုလီၤဒုး ဖဲလီၤဒုးဒီး အဝဲဒုး ပှၤကဟဲအီၣ်ဝဲဒၣ်ကၠီၤစၢ်ကီၢ်အမိၢ်န့ၣ်သုနီၤ. ပှၤဘၣ်မနုၤအဃိလဲၣ်န့ၣ် အမံၤဘှၢ်ဒုး ကဖျီနွံနံၤနွံနၤက့လီၤအဃိန့ၣ်ဒုး ဒီးဖဲလီၤဒုးဒီး မ့မ့ၢ်လၢအမံၤပှၢ်တခီဒီး အဝဲတဲလီၤဝဲဒၣ်အပျဲၢ်ဒီးတကးသ့ၣ်တဖၣ်နီၤ. တဲဒၣ်ဒီးတကးသ့ၣ်ဧၢ တဲဝဲ, အံၤဒုး သးကဖျီသးဖိမုၣ်အဆၢကတီၢ်န့ၣ်ဒုး သးမၤတဂၤဒုး အဘူးအတ့ၢ်အဆွေမျိုးသ့ၣ်တဖၣ်န့ၣ်ဒုး ကဟဲဝဲအါအါဂီၢ်ဂီၢ်လီၤ. အဃိန့ၣ်ဒုးဒီး သုဝဲဒုး သုတဘၣ်အိၣ်ဝဲဒၣ်လၢပှၤကျါဘၣ်နီၤ. သုကဘၣ်လဲၤအိၣ်ဝဲလၢတၢ်နၢထံးကပၤလီၤ တဲဝဲ. ဒီးသုတဘၣ်လိၣ်ဖျါသးလၢအဝဲသ့ၣ်မဲာ်ညါဘၣ်နီၤ. တဘျီဒုးဒီး ဖဲလီၤဒုး မ့မ့ၢ်ကၠီၤစၢ်ကီၢ်အနီၢ်ကၠီအဖါတံၢ်မုၢ်ဂၢ်သ့ၣ်တဖၣ်န့ၣ်ဒုး ကတဲာ်ကတီၤထီၣ်ပာ်ဝဲကသ့ၣ်ကဆီလၢကဟဲအီၣ်ဝဲဒၣ် အဖိဒိၣ်မိၢ်န့ၣ်သုနီၤ. တုၤမ့ၢ်လၢဖဲလီၤဒုး ပှၤသ့ၣ်ဝဲဒၣ်မုၢ်နံၤမုၢ်သီလံ. တုၤမ့ၢ်ပှၤသ့ၣ်မုၢ်နံၤမုၢ်သီ မုၢ်နံၤမုၢ်သီပှဲၤထီၣ်တဘျီဒုး ပှၢ်ကစီၤပၤလၢ နီၣ်တၢၢ်ဖီမံၤပှၢ် နီၣ်တၢၢ်ဖီဝၤသ့ၣ်တကပၤန့ၣ်ဒုး ဒၢကသ့ၣ်ဆီဟဲဝဲကျၢၤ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 နီၤ. ဟဲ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 တုၤဒီးတုၤလၢကၠီၤစၢ်ကီၢ် အမံၤပှၢ်အခိအဝ့ၢ်တဘျီဒုး ဖဲလီၤဒုးဒီး ပှၤစးဝဲတၢ်မိၢ်န့ၣ်နီၤ, တၢ်ဖျီမိၢ်န့ၣ်. ဒီးပှၤစးထီၣ်လီၤတၢ်ဖျီမိၢ်လီၤဒုး တဘျီန့ၣ် ပှၤဖျီလံနီၤ, ဖျီဝဲဒၣ်အမါန့ၣ် အဖိမုၣ်န့ၣ်သုနီၤ, အမါဒီးအဖိမုၣ်ဖျီဒၣ်နွံနံၤနွံနၤလီၤဒုး ပှၢ်ဖဲလီၤဒုးဒီး တုၤမ့ၢ်လၢဖျီဝဲဝံၤတဘျီဒုး တၢ်ဖျီနွံနံၤနွံနၤလီၤဒုး လီၤဘီလီၤမုၢ်ယဲလီၤနီၤ. ဖျီဝဲဝံၤတဘျီဒုး မ့မ့ၢ်ကၠီၤစၢ်ကီၢ်အနီၢ်ကၠီသ့ၣ်တဖၣ်လီၤဒုး အဝဲတဲဝဲဒၣ် အပုၢ်န့ၣ်နီၤ, တဲဒၣ်ပုၢ်ဒါဧၢ တဲဝဲ, အံၤဒုး နီၢ်နီၢ်ကၠီကၠီသ့ၣ်တဖၣ်ဒုး ဟဲအီၣ်မိၢ်ဝံၤလံနီၤ, အဃိန့ၣ်ဒုး တၢ်ဖံးတၢ်မၤလီၢ်ခံဒုးအိၣ်ဒီးအဃိန့ၣ်ဒုးဒီး ပကက့ၤဆိလီၤနီၤ. တဘျီဒုးဒီး အဝဲဒုးကွဲထီၣ်က့ၤဝဲသးန့ၣ်သု ကစီၤပၤလၢတဝ့ၢ်န့ၣ်ဒုးနီၤ, လၢအနီၢ်ကၠီကစီၤပၤတဝ့ၢ်န့ၣ် ကွဲထီၣ်က့ၤအသးလီၤဒီး က့ၤဒၢထီၣ်ကသ့ၣ်ဆီလီၤဒုးဒီး က့ၤကဒါဒီးဝဲဒၣ်လၢအခိဝ့ၢ်န့ၣ် က့ၤကဒါလၢအခိအဝ့ၢ်တဘျီဒုး ဖဲလီၤဒုး မ့မ့ၢ်လၢကၠီၤစၢ်ကီၢ်တခီဒုး တဘျီဒုး အမံၤပှၢ်န့ၣ်ဒုးနီၤ, တၢ်သးပှၢ်လၢအဃိန့ၣ်ဒုးဒီး အဝဲတဲလီၤက့ၤဝဲဒၣ်အမါန့ၣ်နီၤ, တဲဒၣ်အံၤဒုး ဖိခွါဧၢ တဲဝဲ, ဘၣ်ဃးကစီၤပၤတၢ်ဖံးတၢ်မၤတခါန့ၣ်ဒီး ပၢ်ကဟ့ၣ်လီၤကအးလီၤက့ၤလၢနၤလီၤနီၤ. ဒီးဖဲလီၤဒုးဒီး အဝဲအးလီၤက့ၤဝဲဒၣ် ကစီၤပၤတၢ်ဖံးတၢ်မၤသ့ၣ်တဖၣ်န့ၣ်လၢအမါကၠီၤစၢ်ကီၢ်အအိၣ်န့ၣ်, တုၤလၢအမါကၠီၤစၢ်ကီၢ်န့ၣ် ကဲထီၣ်က့ၤကစီၤပၤတဘျီဒုး ဖဲလီၤဒုးဒီး အတၢ်န့ၣ်ဒုးတဲက့ၤဝဲဒၣ်ပျဲၢ်ဒီးတကးသ့ၣ်တဖၣ်နီၤ, တဲဒၣ်အံၤဒုး ဒီးတကးသ့ၣ်ဧၢ တဲဝဲ, ခဲအံၤဆၢကတီၢ်ဒုး သးဝဲဒၣ်ဒုးသးကဲကစီၤပၤလံနီၤ. သနာ်က့န့ၣ်ဒုး သးဝဲဒၣ်ဒုး ဒ်သးမ့ၢ်ပှၤကညီသိးန့ၣ်ဒုးနီၤ, ဒီးသးလိၣ်ဘၣ်သးခ့သးပှၤသးပျဲၢ်သးဘီၣ်လၢပှၤကူပှၤကညီယဲလီၤ. ဒီးသုဝဲဒၣ်ဒုး ဒ်သုမ့ၢ်ဒီးတကံၢ်ဒီးတကးအဃိန့ၣ်ဒုးဒီး သးကဒုးအိၣ်သုတၢ်လီၢ်လၢအဂုၤအဂၤတပတီၢ်နီၤ. အဃိန့ၣ် သုအိၣ်ကျီၢ်ကျဲလီၤပှၤကူပှၤကညီတသ့လၢၤဘၣ်နီၤ. ဒီးဘျီန့ၣ်ဒုး နဲၣ်လီၤဝဲတၢ်လီၢ်တၢ်ကျဲလၢ တၢ်လူၢ်တၢ်ကြီကဆိးန့ၣ်လီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်ဒီးတကးန့ၣ်, ကၠီၤစၢ်ကီၢ်န့ၣ် တဲဒၣ်အံၤဒုး သုကဘၣ်လဲၤအိၣ်သုဝဲ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဖဲအံၤလီၤနီၤ. ဒီးဘျီဒုးဒီးတကးသနာ်က့န့ၣ် ကနၣ်ကလုၢ်လီၤနၤဧၢ. ဘၣ်မနုၤအဃိလဲၣ်န့ၣ် တၢ်ဒီးတကးန့ၣ် လဲၤအိၣ်ဖဲန့ၣ်သနာ်က့န့ၣ်ဒုး ဟဲက့ၤဟးတဘျီတခီၣ်ဖဲန့ၣ်အီၤဒီးသ့လီၤမးနီၤ. တုၤမ့ၢ်ကၠီၤစၢ်ကီၢ်မ့ၢ်လိၣ်အတၢ်မၤစၢၤတဘျီလၢ်လၢ်န့ၣ်အီၤဒီး အဝဲမၤစၢၤဝဲသ့လီၤ. အဃိန့ၣ်ဒုးဒီး ကၠီၤစၢ်ကီၢ်လဲၤပာ်လီၤဝဲသ့ၣ်ဖဲန့ၣ်သနာ်က့န့ၣ် ကၠီၤစၢ်ကီၢ်န့ၣ် ကွၢ်ထွဲဝဲဒၣ်ခဲလၢာ်ခဲဆ့ယဲလီၤနၤဧၢ. တုၤမ့ၢ်လၢဒီးတကးန့ၣ် လဲၤအိၣ်က့ၤလၢတၢ်လီၢ်အဂုၤအဂၤလီၤဒီး ကၠီၤစၢ်ကီၢ်န့ၣ် ပၢပြးက့ၤဝဲဒၣ် အထံကီၢ်တဘ့ၣ်န့ၣ် မုာ်ထီၣ်ခုၣ်ထီၣ်က့ၤလံနီၤ. ဒီးတကးဒံးဘၣ်န့ၣ် အိၣ်က့ၤဝဲထဲပှၤကူပှၤကညီဖိလီၤ. ဒီးတၢ်လၢတဂ့ၤတဝါဒီးတကံၢ်ဒီးတကးသ့ၣ်တဖၣ်န့ၣ် တအိၣ်ကျီၢ်ကျဲပှၤကူပှၤကညီဖိယဘၣ်နီၤ. တုၤမ့ၢ်လၢအဝဲပၢထီၣ်က့ၤဝဲဒၣ်အမံၤပှၢ်အလီၢ်လီၤဒီး မံၤပှၢ်အခိၣ်အဝ့ၢ်တဖျၢၣ်န့ၣ်ဒုး မုာ်ထီၣ်ခုၣ်ထီၣ်က့ၤတကးဒံးဘၣ် ပှၤကူပှၤကညီဒီးဟဲအါထီၣ်အဃိန့ၣ်ဒုး တဘျီန့ၣ်ဒုး ပှၤသူၣ်ခုသးခုလီၤနီၤ. ဒီးမ့ၢ်လၢကၠီၤစၢ်ကီၢ်ပၢတၢ်ဂ့ၤအဃိန့ၣ်ဒုးဒီး အပှၤထံဖိကီၢ်ဖိန့ၣ် ဟဲအါထီၣ်က့ၤဝဲဒၣ်ရုၢ်ရုၢ်လီၤ. အခ့အပှၤသ့ၣ်တဖၣ်န့ၣ်ဒုး အိၣ်ဝဲဒၣ်အါအါဂီၢ်ဂီၢ်လီၤနၤဧၢ. ဒီးဖဲလီၤဒုးတဘျီန့ၣ်ဒုး အဝဲတဲဒၣ်အမါန့ၣ် တဲဒၣ်မုၢ်ပှၢ်ဧၢ တဲဝဲ အံၤဒုးတဘျီဒုး သးကက့ၤဟးလၢသးဖးတံၢ်သးနီၢ်သးကၠီအိၣ်နီၤ. တဘျီဒုးဒီး ဖဲလီၤဒုးဒီး အဝဲဒုး တဲမါဒ်န့ၣ်လီၤဒီး အမါသနာ်က့ဒုးတဲဝဲအီၤလီၤ. အမါတဲအီၤဒီး ဖုပှၢ်ဧၢ နမ့ၢ်က့ၤဒီးပကက့ၤပိာ်နခံဂၤနီၤ. ဖဲလီၤဒုးဒီး အဝဲဒီမိၢ်ဝၤခံဂၤလီၤဒုး မၢဝဲဒၣ်ပှၤကတဲာ်ကတီၤဖၣ်န့ၣ် ဝဲအီၤဒီးကသ့ၣ်ကဆီသ့ၣ်တဖၣ်လီၤဒုးဒီး ခ့ပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒုး လဲၤပိာ်ဝဲဒၣ်အခံဒုးအါအါဂီၢ်ဂီၢ်ယလီၤ. တဘျီဒုးဒီး လဲၤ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 တုၤဝဲဒၣ်လၢအဖးတံၢ်နုာ်ထီပြးသးအိၣ်နီၤ. လဲၤတုၤလီၤဒုး ဖဲလီၤဒုးဒီး အဝဲလဲၤတဲဝဲဒၣ်ဖးတံၢ်န့ၣ်နီၤ. လဲၤတဲအိၣ်သကိးလီၤဒုး မ့မ့ၢ်လၢအဖးတံၢ်တခီဒီး ပှၤသ့ၣ်ညါဝဲဒၣ်လၢအဖိဒိၣ်န့ၣ် ကဲထီၣ်က့ၤကစီၤပၤလၢအဃိန့ၣ်ဒုး အဝဲသူၣ်ခုသးခုတကးဒံးဘၣ်န့ၣ်ဒုး မ့မ့ၢ်လၢအနီၢ်ဒီးအကၠီခံဂၤန့ၣ်ဒုးဒီး သူၣ်ခုသးခုယလီၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢညါခါန့ၣ် မ့ၢ်ပှၤလၢအဖှီၣ်အယာ် ပှၤတၢ်တအိၣ်တယၢၤ မ့ၢ်ပှၤဖိၣ်ဃဲအဃိန့ၣ်ဒုးဒီး ခဲခါဒုးကဲထီၣ်က့ၤကစီၤပၤန့ၣ်ဒုးဒီး အနီၢ်ကၠီခံဂၤလၢာ်န့ၣ် သူၣ်ခုသးခုဒီးပှၤယလီၤနီၤ. ဒီးလဲၤအိၣ်သကိးဝဲဒၣ်အနီၢ်ကၠီဖါတံၢ်သ့ၣ်တဖၣ်န့ၣ် ဝံၤလီၤဒုးတဘျီဒုး အဝဲတဲဝဲဒၣ်အနီၢ်ကၠီဖါတံၢ်သ့ၣ်တဖၣ်န့ၣ်နီၤ, အံၤဒုးတဲဝဲဒၣ်ဒုး သးဝဲဒၣ်ဒုးသးဟးယံာ်ယံာ်ဒုး သးဟးတသ့လၢၤဘၣ် နီၢ်ကၠီသ့ၣ်ဧၢ တဲဝဲ ဒီးသးကဘၣ်က့ၤအိၣ်လၢသးခူသးဝ့ၢ် သးပၢသးခူသးဝ့ၢ်လၢအဃိန့ၣ်ဒုးဒီး သးကဘၣ်အိၣ်ဂၢၢ်ကျၢၤလၢသးခူသးဝ့ၢ်အပူၤယလီၤနီၤ. တဘျီန့ၣ်ဒီး အူဆါလီၤက့ၤဝဲဒၣ်အနီၢ်ကၠီဖါတံၢ်သ့ၣ်တဖၣ်လီၤဒုးဒီး ဒုးထီၣ်ကဒါက့ၤဝဲဒၣ် အကသ့ၣ်ကဆီလီၤဒုးဒီး ဟဲက့ၤဝဲဒၣ်န့ၣ်, ဟဲက့ၤဟဲက့ၤတုၤလီၤဒုး ပှၤတဘျီန့ၣ်ဒုး ကၠီၤစၢ်ကီၢ်ဒုး မ့ၢ်ဃူထီၣ်သၣ် ဃူထီၣ်ဝဲဒၣ်လၢထံကီၢ်တဘ့ၣ်န့ၣ်ပူၤလံနီၤ, မ့ၢ်ကစီၤပၤလၢအဂ့ၤအဃိန့ၣ်နီၤ, ပှၤထံဖိကီၢ်ဖိဒုး အဲၣ်ဖှိၣ်ဘၣ်က့ၤလီၤနီၤ. ဒီးဟဲက့ၤအိၣ်ဝဲဒၣ်လီၤအမါန့ၣ်ဒုး အိၣ်ဝဲယံာ်ယံာ်လီၤဒုး ထီၣ်ဖိနိလံၤတဘျီဒုး ဖဲလီၤဒုးဒီးကတၢၢ်ဝဲယလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ် ကိးဂၤဒဲးဒီး တၢ်လၢပျၢၤဖိတဖျၢၣ် မ့ၢ်တလၢမ့ၢ်တပှဲၤ မ့ၢ်လီၤတဲာ်မ့ၢ်ကမၣ်ဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.